တၢ်ဘျုးဒိၣ်နီၢ်မးန့ၣ်လီၤ. တၢ်ဆိန့ၢ်ပသးသးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီး မုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၢ်အကျိၤ ပစးထီၣ်ဘၣ်ပမုၢ်နံၤဒီးအီၤအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်န့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤ လၢကစၢ်သးဘိယွၤတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤအဂီၢ်, ဒီးလၢပထံဆၢကီၢ်ဆၢအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. ဒီးဒ်န့ၣ်အသိး ပမိၢ်ပၢ် ပခိၣ်ပနၢ် ပဒီပုၢ်ဒီဝဲၢ် ပတံၤဖိသကိးဖိတနီၤအဂီၢ်ဒ်န့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ယွၤန့ၣ်ဂ့ၤဝဲလီၤ. မ့ၢ်တအိၣ်တၢ်အိၣ်လၢတၢ်ကိၢ်တၢ်ဂီၤအမုၢ်တနံၤလီၤ. ဒီးသ့ၣ်ညါပှၤလၢအသန့ၤအသးလၢအီၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဝဲစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဘူးကတၢၢ်လီၤ. ဒီးတနၤကျၢၤ ပမံဘၣ်အီၤမုာ်မုာ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်န့ၢ်လၢကစၢ်သးဘိယွၤအဂံၢ်ဘါ, ဒီးတကးဒံးဘၣ် ပဂဲၤဆၢထၢၣ်ပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်လီၤ. တကးဒံးဘၣ် ဒီးတနံၤကျၢၤစ့ၢ်ကီး ပကလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မး အဒိၣ်ကတၢၢ်လီၤ. ဆၢကတီၢ်နၣ်ရံၣ်ခဲအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤသနာ်က့န့ၣ် လၢသးတဖျၢၣ်ဃီန့ၣ် ပအိၣ်ဘၣ်လၢ ကစၢ်သးဘိယွၤအခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤ, ဒီးတကးဒံးဘၣ် ပကနၢ်ဟူဘၣ်စ့ၢ်ကီး နကလုၢ်နကထါ တၢ်မ့ၢ်တၢ်တီစီဆှံသ့ၣ်တဖၣ် ကတိၤတၢ်ဒီးပှၤ, ဟ့ၣ်ဂံၢ်ဟ့ၣ်ဘါက့ၤပှၤ, ဘှီက့ၤပှၤအဃိပၢ်ဧၢ, စံးဘျုးနၤ, ဒီးတကးဒံးဘၣ် ပကွၢ်ထီၣ်ဘၣ်တၢ်ဆူနအိၣ်, ဒီးပဃ့သူၣ်ကံၢ်ကညးထီၣ်ဘၣ်တၢ်ဆူနအိၣ်အဃိပၢ်ဧၢ, တၢ်ဘျုးလီၤ. ဒီးဆိၣ်ဂ့ၤဘၣ်မုၢ်တၢၢ် ဆၢကတီၢ်နၣ်ရံၣ်ခဲအံၤ ကစၢ်အဖိမုၣ်ဖိခွါလၢအိၣ်လၢ ကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, ဆိၣ်ဂ့ၤမးလၢပှဲၤန့ၣ်အမ့ၢ်သ့ၣ်တၢ်မုၢ်လၢ်တၢ်တိာ် သးတၢ်ထုကဖၣ်, ဒီးဆိၣ်ဂ့ၤဘၣ်ပှၤလၢ ဘၣ်ထွဲဒီးအမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးကစၢ်ကလုၢ်ကထါ လၢဆၢကတီၢ်နၣ်ရံၣ် ပကနၢ်ဟူအီၤလီၤ. ပၢ်ဧၢ, ပနၢ်ဟူအီၤဝံၤဒီးသုတဝံၤဝဲဖဲအံၤတဂ့ၤ, မ့ၢ်တခီန့ၣ် ကမူဝဲလၢပသူၣ်ကံၢ်ပသးလဲပူၤအဂီၢ်, ဆိၣ်ဂ့ၤသးညီမၤစၢၤဘၣ် ပဝဲကစၢ်အဖိမုၣ်ဖိခွါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးမုၢ်တဂီၤအံၤ ကစၢ်အဖိမုၣ်လၢက့ၤခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါစ့ၢ်ကီးပၢ်ဧၢ, ကတိၤတၢ်ဒီးအီၤ, ပၢအီၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးစ့ၢ်ကီး ကမ့ၢ်တၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲ တၢ်ဘၣ်ပၢ်သးဘိယွၤအသးအဂီၢ်, ဆိၣ်ဂ့ၤသးညီမၤစၢၤဘၣ်, ဆိၣ်ဂ့ၤဘၣ် ပဖိမုၣ်လၢကဆှၢပှၤလၢတၢ်ဒ့မ့ၢ်ဂ့ၤ, ဆိၣ်ဂ့ၤဘၣ်ကစၢ်ဖိမုၣ် လၢပှၤဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, တကးဒံးဘၣ် ဒိးန့ၢ်ပှၤတၢ်ဂီၤမူသ့ၣ်တဖၣ်, ဆိၣ်ဂ့ၤဘၣ်သ့ၣ်တၢ်အိၣ်မူ ထူးထူးတီၤတီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပကလဲၤတၢ်လီၤလၢကစၢ်သးဘိယွၤအဂံၢ်အဘါလီၤ. ဃိဝံသးစူၤလီၤ အိၣ်ဒီးပှၤ, ပၢပှၤဆှၢပှၤ, ထူၣ်စုနဲၣ်ကျဲပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မ့ၢ်ပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤပနၣ်ရံၣ်ပဆၢကတီၢ်လၢနစုပူၤလီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်န့ၣ် ပထါသးဝံၣ်နီၣ်ဂံၢ် အသီန့ၣ် တုၤဝဲဒၣ်လၢအသီန့ၣ် 40, အသီန့ၣ် 40, ယွၤယဲၢ်ကယုၢ် အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤ ကိးဆၢဒဲး, ဒီးန့ၣ်အသိးပကွဲမုာ်ဘၣ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်, ဒီးတနွံညါအံၤ ဒ်အမ့ၢ်ပဖိမုၣ်ဖိခွါသ့ၣ်တဖၣ် ဘၣ်တီခိၣ်ရိၣ်မဲပှၤအသိး ပကွဲမုာ်စ့ၢ်ကီး ပဖိမုၣ်ဖိခွါသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ပဖိမုၣ်ဖိခွါကိးဒံနီၢ်ဂၤဒဲး, လၢတီခိၣ်ရိၣ်မဲပှၤ လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးစံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်, ယွၤအပှၤစီဆှံကိးဒံနီၢ်ဂၤဒဲး, လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးပကဖးဒိကနၣ်လိာ်သကိးပသးလၢကစၢ်သးဘိယွၤအကလုၢ်ကထါတဆၢလီၤ. ဖဲလူၤကၣ်အဆၢဒိၣ် 24 အဆၢဖိ 13, လူၤကၣ်အဆၢဒိၣ် 24 အဆၢဖိ 13, ဒီးကွၢ်ကွၢ်, လၢအဝဲသ့ၣ်တဖၣ်အကျါ ပှၤခံဂၤလဲၤတၢ်လၢမုၢ်တနံၤန့ၣ် ဆူသဝီတဖျၢၣ် အမံၤမ့ၢ်အ့ၤမၤအူး, ယံာ်ဝဲဒီးယရူၤၡလ့ၣ် 60 စတၤဒံအူလီၤ. မုၢ်တဂီၤညါအံၤ ပှၤလၢအခ့အခီအ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မူဘှံးလီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလီၤ. တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢ ဂီၤလၢအဂ့ၤကိးဂၤဒဲး. တၢ်ဘျုးလီၤ. ဒ်န့ၣ်အသိးလီၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဆဲးကျိးန့ၢ်တီၤသ့ၣ်တဖၣ် တနီၤနီၤအဂီၢ်န့ၣ်ကမ့ၢ်ဝဲဒၣ် နံၤလၢအဂ့ၤ, တနီၤန့ၣ်ကမ့ၢ်ဝဲဒၣ် ဟါလၢအဂ့ၤစ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ် စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီးဒီးမုၢ်နံၤဃံလၤသီ ဒီးပထံၣ်ဘၣ်ဒံးတၢ်ဘၣ်တ့ဃံလၤသ့ၣ်တဖၣ်အသိးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မး, မ့တမ့ၢ်လၢကစၢ်ယွၤအဘျုးန့ၣ် ပဝဲသ့ၣ်တဖၣ် ပတထံၣ်လိာ်ဘၣ်ပသးလၢသရိာ်စိမိၤစီဆှံအပူၤဘၣ်. ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီးန့ၣ် ပဟဲဒီးပထံၣ်လိာ်သကိးဘၣ်ပသးတဂၤဒီးတဂၤပှဲၤမးဒီး တၢ်သူၣ်ခုသးခု တၢ်သူၣ်မံသးမုာ်အဃိသတးဒီးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီး ပကမၤလိသကိးကစၢ်ယွၤအကလုၢ်ကထါန့ၣ် တမ့ၢ်တၢ်အသီဘၣ်, မ့ၢ်ဒၣ်တၢ်အလီၢ်လံၤဖိတခါစ့ၢ်ကီးန့ၣ်လီၤ. ဒီးယဃုထၢဝဲဒၣ်လံာ်စီဆှံအိၣ်ဝဲဒၣ်သၢတီၤစ့ၢ်ကီးန့ၣ်လီၤ. လံာ်စီဆှံတတီၤန့ၣ်မ့ၢ်ဝဲဒၣ် လံာ်မၤတၢ်အဆၢဒိၣ် 22 အဆၢဖိ 6, လံာ်မၤတၢ်အဆၢဒိၣ် 22 အဆၢဖိ 6, ဒီးတၢ်မၤအသးလၢ ယလဲၤတၢ်အဖၢမုၢ်, ဒီးဘူးထီၣ်ဒီးဒၤမ့းစ့း, ဒီးလၢမုၢ်ထူၣ်ဃၣ်န့ၣ် တၢ်ကပီၤဖးဒိၣ်လၢမူခိၣ်ကပီၤထီၣ်ဝးတရံးယၤသလ့ၤကလးလီၤ. လံာ်စီဆှံခံတီၤတတီၤ ဒ်မုၢ်ကပသရၣ်မုၣ်ဖးဖျါထီၣ်တ့ၢ်ဝဲအသိးလီၤ. လံာ်လူၤကၣ်အဆၢဒိၣ် 24 အဆၢဖိ 13, ဒီးကွၢ်ကွၢ်, လၢအဝဲသ့ၣ်တဖၣ်အကျါ ပှၤခံဂၤလဲၤတၢ်လၢမုၢ်တနံၤန့ၣ်ဆူသဝီတဖျၢၣ် အမံၤမ့ၢ်အ့ၤမၤအူး, ယံာ်ဝဲဒီးယရူၤၡလ့ၣ် 60 စတၤဒံအူလီၤ. ဒီးလံာ်စီဆှံသၢတီၤတတီၤန့ၣ်မ့ၢ်ဝဲဒၣ် လံာ်လူၤကၣ်အဆၢဒိၣ် 10 အဆၢဖိ 30, လံာ်လူၤကၣ်အဆၢဒိၣ် 10 အဆၢဖိ 30, ဒီးယ့ၣ်ၡူးကတိၤဆၢအီၤဒီးစံးဝဲဒၣ်, မတၤတဂၤလဲၤလီၤလၢယရူၤၡလ့ၣ် ဆူယရံၤဃိ, ဒီးလီၤဘၣ်လၢတမျိးတမျာ်အကျါ, ဒီးအဝဲသ့ၣ်ဘ့ၣ်လီၤကွံာ်အကူအသိး, ဒီးတီၢ်အီၤတုၤအကသံတ့ၢ်ဒီးလဲၤသဒၣ်အီၤလီၤ. လံာ်စီဆှံသၢတီၤအဝဲန့ၣ် ယပာ်လီၤဝဲဒၣ်ကျဲသၢဘိလၢလံာ်စီဆှံအပူၤစ့ၢ်ကီးန့ၣ်လီၤ. ကျဲသၢဘိလၢလံာ်စီဆှံအပူၤစ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်ဘၣ်ကွၢ် ပမ့ၢ်တဲလၢကျဲန့ၣ် ပဝဲသ့ၣ်တဖၣ်န့ၣ် ပတၢ်လဲၤခီဖျိပတၢ်လဲၤကျဲန့ၣ်ကဝဲဒၣ်အါမး, ဒီးယအဲၣ်ဒိးတဲစ့ၢ်ကီးလီၤ. ဖဲလၢပဖိသၣ်အခါ ပလဲၤထီၣ်ဝဲဒၣ် Sunday School န့ၣ် သရၣ်မုၣ်သ့ၣ်တဖၣ်သိၣ်လိပှၤလၢကျဲခံဘိအဂ့ၢ် ကျဲလၢအမ့ၢ်ဝဲဒၣ် ကျဲအလဲၢ်တဘိဒီးကျဲအံၣ်တဘိ. ဒီးဖဲန့ၣ်န့ၣ် ဒ်ပဖိသၣ်န့ဆၢၣ်အသိးန့ၣ် သရၣ်မုၣ်သ့ၣ်တဖၣ်န့ၣ် သိၣ်လိပှၤဒီးတဲဘၣ်ပျၢ်ပှၤ ဒ်သိးလၢပကနၢ်ပၢၢ်အီၤညီ. မ့မ့ၢ်လၢကျဲအလဲၢ်တဘိန့ၣ် တဲဘၣ်ပျၢ်ပှၤလၢ ကျဲအလဲၢ်တဘိန့ၣ် ဖျါဝဲဒၣ်ကရှဲကဆှီဒီးဖျါလဲၢ်ဒိၣ်မးဒီးပှၤအဲၣ်ဒိးပိာ်ဝဲ, ဒီးကျဲဝဲန့ၣ် အါတက့ၢ်လၢပှၤအဲၣ်ဒိးပိာ်အဃိသတးန့ၣ် ကျဲဝဲန့ၣ် မ့ၢ်ကတၢၢ်ဒီး လဲၤတုၤဝဲဒၣ်ဆူလၢတဟးဂူာ်ဟးဂီၤ. ဒီးမ့ၢ်လၢကျဲအအံၣ်တဘိန့ၣ် တဲဘၣ်ပျၢ်ပှၤလၢ အိၣ်ဒၣ် အိၣ်ထဲတၢ်ခဲဘၣ်နီၤ, အိၣ်ထဲတၢ်ခဲဒီးပှၤတအဲၣ်ဒိးပိာ်ဘၣ်. ဒီးကျဲဝဲန့ၣ် ပလဲၤခီဖျိအီၤမ့ၢ်န့ၢ်န့ၣ် ပကတုၤဆူလၢမူခိၣ်ဘီမုၢ် အဝဲဒ်သိးလၢပကနၢ်ပၢၢ်ညီအဂီၢ်န့ၣ် သရၣ်သရၣ်မုၣ်သ့ၣ်တဖၣ်သိၣ်လိပှၤ ဖဲလၢပလဲၤထီၣ် Sunday school ဘၣ်ဆၣ်သနာ်က့ ဖဲလၢပဒိၣ်ထီၣ်ဒီးပက့ၤမၤလိဘၣ်က့ၤကျဲခံဘိအံၤအဂ့ၢ်န့ၣ် မ့မ့ၢ်လၢကျဲအလၢာ်တဘိဒ်န့ၣ် ဖျါထဲတၢ်သူၣ်ခုသးခု တၢ်သူၣ်မံသးမုာ်ဒီးတၢ်မုာ်တၢ်ပၢၤလၢနီၢ်ခိတကပၤ ဒီးတုၤလၢအကတၢၢ်န့ၣ် ပတုၤဃီၤဆူလၢတၢ်ဟးဂူာ်ဟးဂီၤလီၤ. ဒီးမ့ၢ်ကျဲလၢအအံၣ်တဘိန့ၣ် ဖျါလၢ အဆၢဆးက့န့ၣ် ပကကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ပကဘၣ်လဲၤခီဖျိတၢ်သ့ၣ်တဖၣ်န့ၣ် ကွဲးဒၣ်အါမး ဘၣ်ဆၣ်သနာ်က့လၢခံန့ၣ် ပဒိးန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါ ဖဲန့ၣ် ပသ့ၣ်ညါဒီးပနၢ်ပၢၢ်အါထီၣ်ဘၣ်က့ၤ ဒီးဒ်န့ၣ်အသိး ဖဲလၢပမၤလိဝံၤအဆၢကတီၢ်န့ၣ် သရၣ်သရၣ်မုၣ်သ့ၣ်တဖၣ် မ့ၢ်က့ၤသံကွၢ်ပှၤ ပမၤလိကျဲခံဘိဝဲအံၤန့ၣ် ပဃုထၢကျဲလၢဖဲလဲၣ်တဘိလဲၣ်နီၤ ဒီးဒ်န့ၣ်အသိး ဖဲလၢပမၤလိတ့ၢ်ဘၣ်အီၤ ဒီးတဲဘၣ်ပျၢ်တ့ၢ်ပှၤအသိးဒီး ပတဲဆၢက့ၤအီၤလၢ ပဃုထၢလၢကျဲလၢအအံၣ်တဘိလီၤ. အဃိသတးဒီး လၢလံာ်စီဆှံအပူၤစ့ၢ်ကီးန့ၣ် ပာ်ဖျါစ့ၢ်ကီးဝဲလၢ ကစၢ်ခရံာ်အနီၢ်ကစၢ်ဒၣ်ဝဲဘၣ်နီၤ အဝဲဒိလီၤအသးလၢ ယဲဒၣ်အံၤယမ့ၢ်ကျဲနီၤ ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဒိလီၤဝဲလၢ ယဲဒၣ်အံၤယမ့ၢ်ကျဲအသိးန့ၣ် အဃိသတးလၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် အဲၣ်ဒိးပာ်ဖျါထီၣ်ဝဲဒၣ် ကျဲသၢဘိအဂ့ၢ်လၢအမ့ၢ်ဝဲဒၣ် ways မ့ၢ်နီၤ ကျဲသၢဘိအဂ့ၢ်လၢအမ့ၢ်ဝဲဒၣ် ဝၤအံၤသၢဖျၢၣ်စ့ၢ်ကီးန့ၣ်လီၤ. တၢ်တၢတဖျၢၣ်န့ၣ်ကမ့ၢ်ဝဲဒၣ် way of Damascus, way of Damascus လၢအမ့ၢ်ဝဲဒၣ် ဒၤမ့းစ့းကျဲလီၤ. ပကထံၣ်ဘၣ်ဝဲဒၣ် ဒၤမ့းစ့းကျဲန့ၣ် ပထံၣ်ဘၣ်လၢအဖျါဝဲဒၣ်လၢလံာ်စီဆှံအပူၤလံာ်မၤတၢ်, ဒီးတၢ်လၢလံာ်မၤတၢ်တဘ့ၣ်န့ၣ် ပှၤကွဲးဒၣ်န့ၣ်ကမ့ၢ်ဝဲဒၣ် ကသံၣ်သရၣ်ဖးဒိၣ်စီၤလူၤကၣ်စ့ၢ်ကီးန့ၣ်လီၤ. ဒီးအဝဲအတၢ်ကွဲးဝဲဒၣ်ဆၢကတီၢ်န့ၣ် ဖဲလၢခးနါ 60 ဘၣ်တၢ်ပာ်ပနီၣ်ဖဲန့ၣ်အဘၢၣ်ကဝီၤစ့ၢ်ကီးန့ၣ်လီၤ. ဒီးလံာ်စီဆှံတီဝဲန့ၣ် ပာ်ဖျါထီၣ်ဝဲဒၣ်လၢ စီၤပီလူးအဂ့ၢ်အကျိၤ, ပာ်ဖျါထီၣ်န့ၢ်ဝဲပှၤလၢစီၤပီလူးအဂ့ၢ်အကျိၤ, ဒီးပကထံၣ်ဘၣ်လၢ စီၤပီလူးအဝဲအမံၤလၢညါခီန့ၣ်မ့ၢ်ဝဲဒၣ်စီၤစီလူးဘၣ်နီၤ, ဒီးမ့ၢ်ပှၤတဂၤလၢ သးဟ့ဝဲဒၣ် ပှၤခရံာ်ဖိ, ဒီးဃူမၤသံဝဲဒၣ် ပှၤခရံာ်ဖိသ့ၣ်တဖၣ်လီၤ. ဒီးမ့ၢ်စ့ၢ်ကီးပှၤယူဒၤဖိ, စီၤပီလူးန့ၣ် မ့ၢ်ဝဲဒၣ်ပှၤယူဒၤဖိတဂၤ, ဒီးပကထံၣ်ဘၣ်ဝဲဒၣ် စီၤပီလူးန့ၣ် အဝဲမၤလိဘၣ်တၢ်လၢသရၣ်ဖးဒိၣ် စီၤကမၤလ့လးအအိၣ်, ဒီးအဝဲန့ၣ် ခီဖျိလၢအဝဲမၤလိဘၣ်တၢ်အဃိသတးန့ၣ် အိၣ်စ့ၢ်ကီးဒီးတၢ်ကူၣ်ဘၣ်ကူၣ်သ့, ဒီးအဝဲမ့ၢ်ပှၤတဂၤလၢအဖျဲးဒိၣ်မးစ့ၢ်ကီးလီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ်မ့ၢ်ပှၤတဂၤလၢအသးဟ့ဝဲဒၣ်ပှၤခရံာ်ဖိ, ဒီးဃူမၤသံဝဲဒၣ်ပှၤခရံာ်ဖိ, ဒီးဖဲန့ၣ်ပာ်လီၤအသးလၢကလဲၤဝဲဒၣ်ဆူလၢ ဒၤမ့းစ့း, ဒီးကယဲၢ်ပှၤခရံာ်ဖိပိာ်မုၣ်ပိာ်ခွါခဲလၢာ်န့ၣ် အဝဲကဖီၣ်ဒီးကစၢဃာ်ဝဲလီၤ. အဝဲပာ်လီၤအသးလၢကလဲၤဝဲဒၣ်ဒီးကမၤဝဲဒၣ်ဒ်န့ၣ်စ့ၢ်လီၤ. ဘၣ်ဆၣ်သနာ်က့ ဖဲန့ၣ်ပကထံၣ်ဘၣ်ဝဲဒၣ် တၢ်မၤအသးလၢဖဲအဝဲလဲၤဝဲဒၣ်အဖၢမုၢ်, ဒီးလၢဒၤမ့းစ့းအကျဲ ဖဲန့ၣ်ဘူးထီၣ် ဖဲလၢမုၢ်ထူၣ်ပှၢ်ဃၣ်ဃၣ်အဆၢကတီၢ်န့ၣ် တၢ်မၤအသးတခါလၢတၢ်ကပီၤန့ၣ်ဟဲလီၤလၢမူခိၣ်, ဒီးအဝဲန့ၣ် လီၤဃံၤဝဲဒၣ်လၢဟီၣ်ခိၣ်ဖျၢၣ်အလိၤ, ဒီးဖဲန့ၣ် ဖဲလၢအဝဲလီၤဃံၤဝဲအဆၢကတီၢ်န့ၣ် နၢ်ဟူဝဲဒၣ်တၢ်ကလုၢ်သီၣ်တခါဘၣ်နီၤ, နၢ်ဟူဝဲဒၣ်တၢ်ကလုၢ်သီၣ်တခါလၢအမ့ၢ်ဝဲဒၣ် စီၤစီလူးဧၢ, စီၤစီလူးဧၢ, နမၤအၢမၤသီယၤဘၣ်မနုၤလဲၣ်နီၤ. ဖဲန့ၣ် တၢ်ကလုၢ်ဖိသီၣ်တခါ ဒီးဖဲန့ၣ် အဝဲန့ၣ်နၢ်ဟူဝဲဒၣ် တၢ်ကလုၢ်ဖိဝဲဒီး အဝဲတဲဆၢက့ၤဝဲ စီၤစီလူးအဝဲက့ၤတဲဆၢက့ၤဝဲ နမ့ၢ်မတၤလဲၣ်နီၤ. အဝဲက့ၤတဲဆၢက့ၤအီၤလၢ နမ့ၢ်မတၤလဲၣ်. ဒီးဖဲန့ၣ် အတၢ်က့ၤစံးဆၢက့ၤအီၤလၢ ယမ့ၢ်ပှၤနစၤရ့းဖိယ့ၣ်ၡူး လၢနမၤအၢမၤသီအီၤလီၤနီၤ. ဖဲန့ၣ် တဘျီဃီ စီၤပီလူးအဝဲ အသးလဲလိာ်က့ၤအသး ဒီးခီဖျိလၢ နၢ်ဟူဝဲဒၣ်တၢ်ကတိၤဝဲတဘျီဃီန့ၣ် အသးန့ၣ် လဲလိာ်အသးတဘျီဃီလီၤ. ဒီးပမ့ၢ်ဘၣ်ကွၢ် ခီဖျိလၢအဝဲထံၣ်က့ၤဝဲဒၣ်ခရံာ် ဒီးအဝဲသ့ၣ်ညါက့ၤကစၢ်ခရံာ်တဘျီဃီန့ၣ် အဝဲစးထီၣ်မၤက့ၤဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤ လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် အဝဲမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်ထဲလဲၣ်ထဲလဲၣ်န့ၣ် အဝဲတက့ၤနီၣ်ဆိလၢက့ၤအလီၢ်ခံလၢ ဖဲတဘျီအခါမၤအၢမၤနးပှၤခရံာ်ဖိဒ်န့ၣ်ဘၣ်. မ့ၢ်တခီန့ၣ် ဖဲလၢအဝဲထံၣ်က့ၤခရံာ်တဘျီဃီန့ၣ် သးလၢ အိၣ်ဒီးလၢကဘၣ်မၤက့ၤတၢ်သးခုကစီၣ်တၢ်ဖံးတၢ်မၤ ခီဖျိလၢထံၣ်က့ၤခရံာ်အမ့ၢ်အတီအဃိသတးန့ၣ် မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်န့ၣ် မၤက့ၤတၢ်သးခုကစီၣ်တုၤလီၤတီၤလီၤတုၤန့ၣ် အသံတစုစ့ၢ်ကီးန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် ပဝဲသ့ၣ်တဖၣ်ဖဲဘါယွၤလၢအိၣ်ဘှံးနံၤအဆၢကတီၢ်တနွံဘၣ်တနွံ မ့ၢ်တဲလၢဂီၤခီတၢ်အုၣ်သး အါတက့ၢ်ပထံၣ်ဘၣ်ဝဲဒၣ် ပှၤတဂၤဘၣ်တဂၤမ့ၢ်ဟဲအုၣ်အသး တနီၤနီၤ လၢအမဲာ်ညါတပတီၢ်ဒ်အါတက့ၢ် တၢတပတီၢ်ဒ်မၤတၢ်အၢတၢ်သီ ဒီးမၤတၢ်လ့ပစီအိၣ်ဝဲ ဘၣ်ဆၣ်သနာ်က့လၢခံန့ၣ် အဝဲသ့ၣ်တဖၣ် ထံၣ်က့ၤခရံာ်အတၢ်မၤလီၤလးသ့ၣ်တဖၣ်ဒီးအဝဲသ့ၣ်တဖၣ် အသးဆီတလဲက့ၤဒီး ဟဲက့ၤတုၤဃီၤဆူလၢယွၤဂီၤထံးမဲာ်ညါ အိၣ်ဝဲဒၣ်စ့ၢ်ကီး အဝဲပနၢ်ဟူဘၣ်လၢတၢ်အုၣ်သးကျါ လၢပှၤအါဒံအါဂၤန့ၣ် ပနၢ်ဟူဘၣ်စ့ၢ်ကီးဝဲလီၤ. အဃိသတးန့ၣ် ပကဆိကမိၣ်လီၤက့ၤပသးလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ, ကျဲလၢပပိာ်အီၤန့ၣ် ပထံၣ်ခရံာ်လံဧါနီၤ, အဝဲတၢ်သံကွၢ်ဖိလၢအိၣ်ဝဲမ့ၢ်နီၤ, တၢ်သံကွၢ်ဖိလၢကဘၣ်အိၣ်ဝဲလၢပသူၣ်ကံၢ်သးလဲအပူၤ လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤန့ၣ် ကျဲလၢပပိာ်အီၤန့ၣ် ပထံၣ်ခရံာ်လံဧါနီၤ, ဒ်ပမ့ၢ်ဝဲဒၣ် ပှၤခရံာ်ဖိသ့ၣ်တဖၣ်အသိးန့ၣ် ပကြၢးထံၣ်က့ၤခရံာ်ဒ်သိးစီၤပီလူးအဝဲထံၣ်ခရံာ်လၢကျဲဒီးအသးလဲလိာ်က့ၤဝဲဒီးမၤဝဲဒၣ် ယွၤအတၢ်သးခုကစီၣ်အသိးန့ၣ် ပဝဲစ့ၢ်ကီး ပထံၣ်ခရံာ်လံဧါန့ၣ် ပကဘၣ်က့ၤသံကွၢ်လီၤက့ၤပသး ဒီးအလီၢ်ဝဲဒၣ်လၢ ဒ်တၢ်လၢ်ဖိလၢအအိၣ်ဒီးပှၤန့ၣ် အလီၢ်အိၣ်လၢပကဘၣ်မၤသကိး တၢ်သးခုကစီၣ်တၢ်ဖံးတၢ်မၤ ဒ်တၢ်လၢ်ဖိအိၣ်ဒီးပှၤအသိး ဒ်အမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသိးစ့ၢ်ကီးန့ၣ်လီၤ. အဝဲမ့ၢ်ဝဲဒၣ် ကျဲတၢတဘိလၢအမ့ၢ်ဝဲဒၣ် Way of Damascus လၢအမ့ၢ်ဝဲဒၣ် တၢ်မ့ၢ်စ့ၢ်ကျဲစ့ၢ်ကီးန့ၣ်လီၤ. ဒီးကျဲခံဘိတဘိလၢပကမၤလိအီၤန့ၣ် Way of Emmaus မ့ၢ်ဝဲဒၣ် အ့မၤအူကျဲမ့ၢ်နီၤ. ဒီးပကကွၢ်ဝဲဒၣ် အ့မၤအူကျဲန့ၣ် အဝဲမ့ၢ် ပကထံၣ်ဘၣ်ဝဲဒၣ် ကျဲဝဲအံၤန့ၣ် ပကထံၣ်ဘၣ်လၢလံာ်တၢ်သးခုကစီၣ်အပူၤ, ဒီးဘၣ်ဆၣ် ဒ်ပှၤကွဲးလံာ်တနီၤအသိး တဂၤအသိးန့ၣ် သးအိၣ်ပာ်ဖျါထီၣ်ဝဲဒၣ်လၢလံာ်မၤကူးအပူၤစ့ၢ်ကီးန့ၣ်လီၤ. ဒီးပှၤကွဲးတၢ်တဂၤန့ၣ် လၢလံာ်မၤတၢ်အပူၤန့ၣ် ပှၤကွဲးတၢ်စ့ၢ်ကီးန့ၣ်မ့ၢ်ဝဲဒၣ် ပသရၣ်ဖးဒိၣ် ကသံၣ်သရၣ် မ့ၢ်ဝဲဒၣ်စီၤလူၤကၣ်, အဝဲမ့ၢ်ဝဲဒၣ် ကသံၣ်သရၣ်ဖးဒိၣ်စီၤလူၤကၣ်ကွဲးဝဲ, ဒီးပကထံၣ်ဘၣ်ဝဲဒၣ်ကသံၣ်သရၣ်ဖးဒိၣ်စီၤလူၤကၣ်န့ၣ် အဝဲအတံၤသကိးမ့ၢ်ဝဲဒၣ် အဝဲမ့ၢ်ဝဲဒၣ်စီၤပီလူးအတံၤသကိးမ့ၢ်နီၤ, အဝဲန့ၣ်မ့ၢ်ဝဲဒၣ်စီၤပီလူးအတံၤသကိး, ဒီးဖဲလၢပှၤကွဲးလံာ်စီဆှံအကျါစ့ၢ်ကီး အဝဲမ့ၢ်ဝဲဒၣ် ကလုာ်အဂၤတဂၤစ့ၢ်ကီးန့ၣ်လီၤ. ဒီးဖဲလၢအကွဲးဝဲဒၣ်ဆၢကတီၢ်န့ၣ် ဘၣ်တၢ်ပာ်ပနီၣ်လၢဖဲ ခန 59 အကတီၢ်ဖဲန့ၣ်စ့ၢ်ကီးန့ၣ်လီၤ. ဒီးအ့မၤအူကျဲဝဲအံၤန့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲ ဖဲလၢအဝဲဂဲၤဆၢထၢၣ်လၢတၢ်သံဝံၤအလီၢ်ခံန့ၣ် ပိာ်ဝဲဒၣ်ကျဲတဘိဝဲအံၤ ဒီးဖဲန့ၣ်အဆၢကတီၢ်န့ၣ် ပာ်ဖျါဝဲဒၣ်လၢပှၤခံဂၤအဝဲလဲၤတၢ်လၢ ကျဲဝဲအံၤလၢအမ့ၢ်ဝဲဒၣ် အ့မၤအူကျဲဝဲအံၤစ့ၢ်ကီးလီၤ. ဒီးပာ်ဖျါဝဲဒၣ်လၢအ့မၤအူကျဲဝဲအံၤန့ၣ် ယံာ်ဝဲဒီးယရူၤၡလ့ၣ် 60 စတၤဒံအူး, ဒီးယဖးကွၢ်က့ၤလၢ ပယီၤအလံာ်စီဆှံအပူၤန့ၣ် လေးပေတံၢ်กว่าเอมาวส အဝဲပာ်ဖျါထီၣ်ဝဲဒၣ်. ဒီးဖဲန့ၣ်ပှၤခံဂၤန့ၣ် အဝဲန့ၣ် ပှၤဒီတံၤဒီသကိးခံဂၤန့ၣ် အဝဲလဲၤ ဒီးကတိၤတၢ် တဲဝဲဒၣ် ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤဝဲဒၣ်အဂ့ၢ်ဖဲန့ၣ်, ဒီးတဲသကိးတၢ်ခံဂၤ, ဒီးဖဲန့ၣ်ကစၢ်ခရံာ်န့ၣ် ကတိၤသကိးတၢ်ဒီးအီၤ ဘၣ်ဆၣ်သနာ်က့ အဝဲတပာ်သူၣ်ပာ်သးဝဲဒၣ်ဘၣ်, ဒီးတသ့ၣ်ညါကစၢ်ခရံာ်ဘၣ်. ဒီးလၢခံန့ၣ် သ့ၣ်ညါက့ၤဝဲလီၤတံၢ်လီၤဆဲးလၢအမ့ၢ်ဝဲဒၣ်ကစၢ်ခရံာ် လၢတၢ်ကတိၤသကိးတၢ်ဒီးအီၤ ဖဲန့ၣ်ပကထံၣ်ဘၣ်ဝဲဒၣ်. အဃိသတးန့ၣ် အဲၣ်ဒိးပာ်ဖျါဝဲဒၣ်လၢ ပဝဲသ့ၣ်တဖၣ်ပတၢ်အိၣ်မူအပူၤန့ၣ် လၢပတၢ်လဲၤကျဲန့ၣ် ထီဘိန့ၣ်ကစၢ်ယွၤအိၣ်ဒီးပှၤလီၤ. တဘျီတခီၣ်န့ၣ် ပဆိကမိၣ်သးလၢကစၢ်ယွၤန့ၣ်တလဲၤတၢ်ဒီးပှၤဘၣ်. အနီၢ်နီၢ်တခီန့ၣ် ကစၢ်ယွၤန့ၣ်လဲၤတၢ်ဒီးပှၤ ကတိၤကသွံတၢ်ဒီးပှၤ လၢပတၢ်လဲၤကျဲအပူၤမ့ၢ်ဂ့ၤ, လၢပတၢ်ဖံးတၢ်မၤအပူၤမ့ၢ်ဂ့ၤန့ၣ် ထီဘိန့ၣ်ပသ့ၣ်ညါဘၣ်လၢ ကစၢ်ယွၤန့ၣ်လဲၤတၢ်ဒီးပှၤ. အဃိသတးန့ၣ် ဘၣ်မနုၤလၢကစၢ်ယွၤလဲၤတၢ်ဒီးပှၤန့ၣ်န့ၣ် ပဒိးန့ၢ်ဘၣ်လံကစၢ်ယွၤလၢပဘါအီၤလၢအမူဝဲလီၤထူလီၤယိာ်တဂၤ အိၣ်ဒီးအစိအကမီၤတဂၤအသိးန့ၣ် ပကဘၣ်တပျံၤတၢ်ဘၣ်. ပကဘၣ်လဲၤတၢ်ဒူဒူလီၤ. လၢတၢ်ဖံးတၢ်မၤအပူၤ အဒိၣ်အလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ပကဘၣ်လဲၤဒူဒူ ဒီးပကဘၣ်ဆၢထၢၣ်ဒူဒူန့ၣ် အဝဲန့ၣ်အလီၢ်ဝဲဒၣ်စ့ၢ်ကီးလၢပဝဲနၤယၤအစုပူၤစ့ၢ်ကီးန့ၣ်လီၤ. အဃိသတး အဝဲမ့ၢ်ဝဲဒၣ် ကျဲခံဘိတဘိလၢအမ့ၢ်ဝဲဒၣ် အ့မၤအူကျဲစ့ၢ်ကီးန့ၣ်လီၤ. ဒီးလၢသၢဘိတဘိဒီးအကတၢၢ်တဘိလီၤ. Way of Jericho အဝဲမ့ၢ်ဝဲဒၣ် ယရံၤဃိကျဲ ယရံၤဃိကျဲဝဲန့ၣ် ပမ့ၢ်ကွၢ်ဝဲဒၣ် အဝဲလၢလံာ်စီဆှံအပူၤန့ၣ် မ့ၢ်ကစၢ်ယွၤကတိၤဒိတၢ်ဒီးပှၤသ့လံာ်သ့လဲၢ်လၢအမ့ၢ်ဝဲဒၣ် တၢ်သိၣ်တၢ်သီတဂၤစ့ၢ်ကီးန့ၣ်လီၤ. ဒီးဖဲန့ၣ်ကစၢ်ခရံာ်အဝဲ အတၢ်ကတိၤအါမးအကျါန့ၣ် တခါလၢအပာ်ဖျါထီၣ်ဝဲဒၣ်လၢ ယရံၤဃိအကျဲဘၣ်နီၤ စံးဝဲဒၣ်လၢ မတၤတဂၤလဲၤတၢ်ဆူ ယရံၤဃိ ဒီးလီၤဘၣ်လၢတမျိးတမျာ်အကျါ, ဒီးတမျိးတမျာ်တဖၣ်ဘ့ၣ်လီၤကွံာ်အကူအသိးဒီး တီၢ်လီၤအီၤတုၤကသံတ့ၢ်ဒီး ကသံတ့ၢ်ဒီး လဲၤသဒၣ်အီၤလီၤ. အဃိသတးန့ၣ် ဖဲအံၤလၢလံာ်စီဆှံတီၤဝဲအဖီခိၣ်န့ၣ် အါတက့ၢ်ဝဲ ပဝဲသ့ၣ်ဆၢပနၢ်ဟူတ့ၢ်ၡၤမရံဖိအဂ့ၢ်, အါတက့ၢ်ပနၢ်ဟူတ့ၢ်ဘၣ် ၡၤမရံဖိအဂ့ၢ်လၢမၤစၢၤတၢ်, ဒီးဖဲန့ၣ်ပထံၣ်ဘၣ်ဝဲဒၣ် ပှၤတၢတဂၤလၢအဝဲလဲၤတၢ်လၢယရံၤဃိအကျဲ ပကထံၣ်ဘၣ်ဝဲဒၣ်မ့ၢ်ဝဲဒၣ် ပှၤလုၢ်တၢ်အဒိၣ်, ဒီးဖဲန့ၣ်ပှၤလုၢ်တၢ်အဒိၣ်အဝဲလဲၤတၢ် ဒီးထံၣ်ဝဲဒၣ် ပှၤလၢဘၣ်တၢ်ဒိအီၤတမျိးတမျာ်တဂၤအံၤန့ၣ် လီၤဃံၤဝဲ, ထံၣ်ဝဲလၢကျဲမုၢ်ပူၤ လၢကျဲဝဲနံၤအပူၤ, ဒီးအဝဲန့ၣ် ပမ့ၢ်ဘၣ်တဲန့ၣ် တမၤစၢၤဝဲဒၣ်ဘၣ်, ဒီးလဲၤ ပတဲ ကွၢ်ကပာ်ကွံာ်ဝဲ ဒီးလဲၤဝဲဆူ အလီၢ်အကျဲလၢတၢ်ဖံးတၢ်မၤသနၢၣ်ဒၣ်ဝဲစ့ၢ်ကီးန့ၣ်လီၤ. ဒီးဖဲန့ၣ်ပှၤခံဂၤတဂၤလၢအမ့ၢ်ဝဲဒၣ် ပှၤလ့ၤဝံဖိ, ဒီးမ့ၢ်ဘၣ်ကွၢ်ပှၤလ့ၤဝံဖိတဂၤစ့ၢ်ကီး အဝဲလဲၤဒီးထံၣ်ဝဲ ပှၤလၢဘၣ်တၢ်ဒိတမျၢ်အီၤတဂၤ, ဒီးထံၣ်ဝဲဒၣ်ကစီဒီ ဘၣ်ဆၣ်သနာ်က့န့ၣ် အဝဲန့ၣ်ကွၢ်ကပာ်ကွံာ်ဝဲလီၤ. ဒ်သိးပှၤတၢတဂၤ ဒ်သိးပှၤလုၢ်တၢ်အဒိၣ်တဂၤအသိးလီၤ. ဒီးလဲၤဝဲဒၣ်ဆူအတၢ်ဖံးတၢ်မၤအလီၢ်ဒၣ်ဝဲလီၤ. ဒီးပှၤသၢဂၤတဂၤလၢခံကတၢၢ်တဂၤန့ၣ် ပာ်ဖျါထီၣ်ဝဲဒၣ် လၢအမ့ၢ်ဝဲဒၣ် ပှၤၡၤမရံဖိ လၢအမ့ၢ်ဝဲဒၣ် ပှၤတခီဘီမုၢ်ဖိတဂၤ, အဝဲထံၣ်ဝဲဒၣ် ပှၤလၢတမျိးတမျၢ်ဒိအီၤတဂၤဝဲအံၤန့ၣ် အဝဲသးကညီၤဝဲ ဒီးမၤစၢၤဝဲ, ဒီးအဝဲအတၢ်မၤစၢၤဝဲန့ၣ်တမ့ၢ်လၢ မၤစၢၤဝဲလၢကျဲအံၤဒီးဝံၤဘၣ်. မ့ၢ်တခီန့ၣ် အဝဲမၤစၢၤတၢ်န့ၣ် မၤစၢၤတုၤလၢအကတၢၢ် ဒီးလဲၤဆှၢဝဲဒၣ် ဒီးကူစါယါဘျါဝဲဒၣ် တုၤလၢတၢ်လၢာ်ဘူၣ်လၢာ်စ့ခဲလၢာ်ခဲဆ့န့ၣ် အဝဲခီၣ်လၢာ်ခီၣ်စ့အသး ဒီးမၤဝဲ မၤစၢၤဝဲတုၤလၢအကတၢၢ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် ပှၤသၢဂၤအံၤအတၢ်လဲၤ. အဃိသတးန့ၣ် လၢပသးသမူအတၢ်လဲၤကျဲအပူၤန့ၣ် ပကထံၣ်ဘၣ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်န့ၣ် ကအိၣ်ဝဲဒၣ်အါမး, တနီၤပှၤလၢအလိၣ်ဘၣ်ဝဲဒၣ်ပတၢ်မၤစၢၤကအိၣ်, ဒီးတဘျီခီၣ်ပဝဲစ့ၢ်ကီးပကလိၣ်ဘၣ် ပှၤဂၤအတၢ်မၤစၢၤကအိၣ်. အဃိသတးန့ၣ် ဖဲလၢပှၤဂၤမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်မၤစၢၤအဆၢကတီၢ်န့ၣ် ဖဲပသ့ ဒီးဖဲလၢတၢ်လၤအိၣ်ဒီးပှၤန့ၣ် ပကမၤစၢၤအီၤ, ဒီးတဘျီတခီၣ်န့ၣ် ဖဲလၢမၤစၢၤတၢ်အဆၢကတီၢ်န့ၣ် ဖဲလၢပမ့ၢ်ဘၣ်ကွၢ်ဆၢၣ်မဲာ်က့ၤ တၢ်ကီတၢ်ခဲအဆၢကတီၢ်န့ၣ် ပှၤမၤစၢၤပှၤန့ၣ်ကအိၣ်ဝဲဒၣ်စ့ၢ်ကီးလီၤ. အဃိသတးန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်စံးဝဲဒၣ်ဒ်အံၤ, သုမ့ၢ်မၤဘၣ်ပှၤအဆံးကတၢၢ်န့ၣ် မ့ၢ်သုမၤဘၣ်ယၤလီၤ. အဃိဒ်န့ၣ်အသိးလီၤ ပတၢ်လဲၤကျဲန့ၣ် ပထံၣ်ဘၣ် တၢ်အိၣ်ဝဲဒၣ်ကလုာ်ကလုာ်လီၤ. အဃိသတးဒ်ကစၢ်ခရံာ်အနီၢ်ကစၢ်ဒၣ်ဝဲ တဲတ့ၢ်ပှၤအသိးန့ၣ် ပကမၤအီၤဖဲလၢပမၤအီၤသ့, ဒီးဖဲလၢတၢ်လၤအိၣ်ဒီးပှၤ ပကမၤစၢၤလၢအသ့အလီၢ်ကျဲသနၢၣ်ဒၣ်ဝဲန့ၣ် မ့ၢ်တၢ်ကါဒိၣ်လၢပဝဲနၤယၤစ့ၢ်ကီးန့ၣ်လီၤ. ဒီးလၢခံန့ၣ်အဲၣ်ဒိးတဲဒ်သိးလီၤ ပယီၤဖိအတၢ်ကတိၤစံးဝဲဒၣ်လၢ ပဝၤဟးလါဝဲနီၤ. အဃိသတးန့ၣ် ပဝဲသ့ၣ်တဖၣ် စးထီၣ်လၢပအိၣ်မူဒီးတုၤလီၤလၢပသံတစုန့ၣ် ပတၢ်အိၣ်မူန့ၣ် မ့ၢ်ဒၣ်ပှၤလဲၤတၢ်ဖိတဂၤလီၤ. ပလဲၤတၢ် ပှၤလဲၤတၢ်ဖိတဂၤလီၤ. ဒီးပတၢ်လဲၤကျဲဝဲအံၤန့ၣ် တုၤလၢ စးထီၣ်လၢပအိၣ်ဖျဲၣ်ဒီးတုၤလၢပသံတစုန့ၣ် ပတၢ်ဃုထၢန့ၣ်ကအိၣ်ဒၣ်တဘျီလီၤ. အဃိသတးန့ၣ် လၢပတၢ်ဃုထၢပတၢ်လဲၤကျဲဝဲအံၤန့ၣ် ပကဘၣ်ပာ်သူၣ်ပာ်သး ပဃုထၢပတၢ်လဲၤကျဲဝဲန့ၣ် ဘၣ်အီၤကစၢ်ယွၤအသးကစီဒီဧါနီၤ. ဒီးပတၢ်လဲၤကျဲဝဲဒ်ပတဲတ့ၢ်အသိးမ့ၢ်ကီး ပထံၣ်ခရံာ်လံဧါနီၤ, ပထံၣ်ခရံာ်လံဧါနီၤ လၢပတၢ်လဲၤကျဲအပူၤ ဒ်စီၤပီလူးထံၣ်ခရံာ်လၢကျဲမုၢ်ပူၤဒီး အဝဲသးဆီတလဲက့ၤအသး အသးလဲလိာ်အသးအသိးန့ၣ် ပဝဲနၤယၤစ့ၢ်ကီး ပက့ၤသံကွၢ်လီၤသကိးက့ၤပသးလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ဖဲပာ်ဖှိၣ်ထီၣ်ပသးတဂၤဒီးကိးဒံကိးနီၢ်ဂၤဒဲး ပတၢ်လဲၤကျဲဝဲအပူၤစ့ၢ်ကီး ပထံၣ်ခရံာ်လံဧါ, ဒီးပတၢ်ပိာ်ကျဲဝဲစ့ၢ်ကီး ဘၣ်ကစၢ်ယွၤအသးလံဧါန့ၣ် ပက့ၤသံကွၢ်လီၤက့ၤပသးတဂၤဒီးတဂၤစ့ၢ်ကီးန့ၣ်လီၤ. အဃိသတးလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပမၤလိဝဲဒၣ်ကျဲသၢဘိအဂ့ၢ်, ကျဲတၢတဘိန့ၣ်မ့ၢ်ဝဲဒၣ် Way of Damascus လၢအမ့ၢ်ဝဲဒၣ် ဒၤမ့းစ့ၣ်ကျဲ, ကျဲခံဘိတဘိန့ၣ်မ့ၢ်ဝဲဒၣ် Way of Emmaus လၢအမ့ၢ်ဝဲဒၣ် အ့မၤအူကျဲ, ကျဲသၢဘိတဘိန့ၣ်မ့ၢ်ဝဲဒၣ် Way of Jericho လၢအမ့ၢ်ဝဲဒၣ် ယရံၤဃိကျဲနီၤ. ကျဲသၢဘိလၢပမၤလိအီၤအံၤန့ၣ် ပှၤတနီၤနီၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ကနၢ်ပၢၢ်တ့ၢ်လံဝဲလံ. ဘၣ်ဆၣ်သနာ်က့တနီၤနီၤန့ၣ် တၢ်တပာ်သူၣ်ပာ်သးအပူၤဒီး ကတသ့ၣ်ညါဝဲကအိၣ်ဝဲဒၣ်စ့ၢ်ကီး. အဃိသတးန့ၣ် အဝဲအံၤလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤန့ၣ် မ့ၢ်ဝဲဒၣ် တၢ်ဟ့ၣ်ဂံၢ်ဘါလၢကျဲသၢဘိဝဲအံၤစ့ၢ်ကီးန့ၣ် ပကက့ၤသံကွၢ်လီၤသကိးက့ၤပသး ပတၢ်ပိာ်ကျဲ ပတၢ်လဲၤကျဲဝဲအံၤစ့ၢ်ကီး ဘၣ်လံကစၢ်ယွၤအသးလံဧါန့ၣ် မ့ၢ်ဒၣ်တၢ်ဟ့ၣ်ဂံၢ်ဘါဒီးတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ပဝဲယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အခဲအံၤန့ၣ် ပကနၢ်ဟူဘၣ်ဝဲဒၣ်ဖိမုၣ်ဖိခွါသ့ၣ်တဖၣ်တၢ်သးဝံၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်လၢအဝဲဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးတကးဒံးဘၣ်ပစံးဘျုးစ့ၢ်ကီး ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, လၢသးအိၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ်မုၣ်စ့ဒိၣ်န့ၣ်လီၤ. ဒီးပသ့ၣ်ညါလၢ မုၢ်တဂီၤညါအံၤန့ၣ်လီၤ ပဖိခွါ David Long အဝဲန့ၣ်ကဘၣ်လဲၤလီၤဝဲဒၣ်လၢဝ့ၢ်တကူၣ် ကဘၣ်လဲၤကူစါအသးအဃိ ပသးစူၤ ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်န့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်အဂုၤအဂၤဒ်န့ၣ် ပသရၣ်မုၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်ကစၢ်အဘျုးတၢ်ဆိၣ်ဂ့ၤ ထူးထူးတီၤတီၤအါအဃိသတးဒီးန့ၣ် ပအိၣ်ဘၣ်လၢအဂၢၤပူၤ လၢတၢ်သဘျ့ ဒီးပာ်ဖှိၣ်ဘၣ်ပသး ပရ့လိာ်မုာ်လိာ်ဘၣ်ပသးဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤမုၢ်တဂီၤညါအံၤ ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးခဲကၢၤပသရၣ်မုၣ်လၢကဆှၢပှၤ ဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိးမ့ၢ်ဝံၤဒီးပသရၣ်ဒိၣ် လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ ပစံးဘျုးဆိဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤဒုန့ၣ်လၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ပဝဲတနီၤဒုန့ၣ်လၢဆဲးကျိးန့ၢ်တီၢ်အပူၤန့ၣ်လီၤ. ကစၢ်သးဘိယွၤကမၤလၢပှဲၤန့ၢ် သုတၢ်မုၢ်လၢ် သုတၢ်တိာ် သုတၢ်ထုကဖၣ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိလီၤ ပကရူၢ်သကိးပဂီၤထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤမဲာ်ညါ မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး မ့ၢ်ဂ့ၢ်ဒ်လဲၣ် နဆိၣ်ဂ့ၤဒီးဆှၢပှၤတနံၤဘၣ်တနံၤ တသီဘၣ်တသီ, ပလဲၤခီဖျိမးပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤ, ဒီးပအိၣ်ဘၣ်လၢ နတၢ်ဆိၣ်ဂ့ၤအကဒုဖီလာ် ပအိၣ်ဘၣ်အီၣ်ဘၣ်ဂ့ၤဂ့ၤ ပှဲၤမးဒီးနဘျုးနဖှိၣ်အဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. မ်နမံဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, အဒိၣ်အါတဂီၤညါအံၤဒၣ်လဲာ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဟဲဒီး ဘူၣ်သကိးဘါသကိးတၢ်ဒ်အမ့ၢ်ဒီဖျၢၣ်တကတီၢ်အဃိန့ၣ် ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဆၢကတီၢ်ခဲအံၤဒၣ်လဲာ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးပကကိးထီၣ်တၢ်ဆူနအိၣ်န့ၣ်လီၤ. အဆိန့ၣ် ပၢ်ယွၤဧၢ, နကပျၢ်ကွံာ်က့ၤအမ့ၢ်ပတၢ်သးကမၣ်လၢခိၣ်ထီခွံၣ်စၢ်တၢ်ဆိၣ်ကျဲဒီးဒိကနၣ်ဘၣ်ပတၢ်ဃ့ညါလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်မးလၢ တဂီၤညါအံၤ ပနၢ်ဟူဘၣ်နကလုၢ်ကထါလၢအမ့ၢ်ကျဲန့ၣ်လီၤ. ပကမ့ၢ်ပှၤသ့ၣ်တဖၣ်လၢ ဒိကနၣ်အီၤ ဒီးပသုတသးပ့ၤနီၣ်အီၤ ဒီးပာ်တ့ၢ်အီၤလၢသရိာ်စိမိၤပူၤတဂ့ၤ. မ့ၢ်တခီန့ၣ် ပကစိာ်မူလၢပတၢ်အိၣ်မူခါဆူညါကသ့စ့ၢ်ကီး ဆိၣ်ဂ့ၤပှၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ်နီၢ်ကစၢ်ဒၣ်ဝဲ, ယွၤကဆိၣ်ဂ့ၤအီၤ ဒီးသးသမူတၢ်လဲၤခီဖျိခါဆူညါန့ၣ် ကအိၣ်ဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်, ကစၢ်ကမၤလၢပှဲၤအါန့ၢ်အီၤအလီၢ်အဆၢတဖၣ်အဆၢ ဒီးကဟ့ၣ်လီၤဘၣ်ဒံးအသးလၢယွၤဘီမုၢ်တၢ်သးခုကစီၣ်အါန့ၢ်ဒံးအလီၢ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဖိမုၣ်ခရံာ်ပတၢ်အိၣ်ဖှိၣ်တဖုအံၤန့ၣ်လီၤ. ပစံးဘျုးနၤဒိၣ်မးလၢနဆိၣ်ဂ့ၤ ဒီးနကတဲာ်ကတီၤန့ၢ်ပှၤလၢ နဆိၣ်ဂ့ၤအီၤ ဒီးနဆှၢတ့ၢ်အီၤ အဝဲသ့ၣ်တဖၣ်တၢ်အိၣ်ဖှိၣ် ပမ့ၢ်ကွၢ်လၢတၢ်အိၣ်ဖှိၣ်အသးနံၣ်အလါဒု တမ့ၢ်တၢ်လၢ အဒိၣ်ဝဲကဲစီၤဒံဘၣ် ဘၣ်ဆၣ်အပှၤအသးအနံၣ်အလါစ့ၢ်ကီးတပှၢ်ကဲစီၤဒံဘၣ် ဘၣ်ဆၣ်ပထံၣ်ဘၣ်လၢ တၢ်ဖံးတၢ်မၤ တၢ်ဖိတၢ်ဖံးတၢ်မၤသ့ၣ်တဖၣ်လၢနီၢ်ခိတကပၤမ့ၢ်ဂ့ၤ နီၢ်သးတကပၤမ့ၢ်ဂ့ၤ ဃ့ၢ်ဝဲဒၣ်လၢမဲာ်ညါ ဒီးကဲထီၣ်ဝဲဒၣ်ဒိၣ်ထီၣ်ထီလၢပဂီၢ်အဃိန့ၣ် ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပှၤလၢဟ့ၣ်လီၤသးဒ်မ့ၢ်ပဝဲသရၣ်ဒိၣ်န့ၣ်လီၤ. သ့ၣ်ညါဘၣ်လၢပဝဲသရၣ်ဒိၣ်နီၢ်ကစၢ်ဒၣ်ဝဲ အဝဲမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢကဲထီၣ်တၢ်ကွၢ်လိလၢပဂီၢ် တမ့ၢ်ထဲလၢ တၢ်ဟ့ၣ်ခီဟ့ၣ်နီၤယွၤကလုၢ်ကထါလၢပျဲၢ်စီၤခိၣ်တမံၤဘၣ် တၢ်အိၣ်မူသကဲးပဝးလၢ တၢ်အိၣ်မူသကဲးပဝးခဲလၢာ်န့ၣ် မ့ၢ်တၢ်လၢလီၤကွၢ်လိလၢပဂီၢ်အဃိန့ၣ် ပၢ်ယွၤဧၢ ပစံးဘျုးနၤဒိၣ်မးလၢနဟ့ၣ်သါန့ၢ်ပှၤခိၣ်နၢ်ဒ်အံၤန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးပဝဲသရၣ်ဒိၣ်နီၢ်ကစၢ်ဒၣ်ဝဲ ဒ်ကစၢ်ဆိၣ်ဂ့ၤအီၤ ဒီးကစၢ်သူတ့ၢ်အီၤဒိၣ်ဒိၣ်မုၢ်မုၢ်အသိးန့ၣ် အဝဲနီၢ်ကစၢ်ဒၣ်ဝဲ လၢတၢ်ဟ့ၣ်ခီဟ့ၣ်နီၤယွၤကလုၢ်ကထါန့ၣ် ဘၣ်ဟ့ၣ်လီၤအသး ဒီးဘၣ်လဲၤဟ့ၣ်ခီဟ့ၣ်နီၤဝဲလၢတၢ်လီၢ်အါပူၤအါတီၤန့ၣ်လီၤ. ဖဲတၢ်စံးတၢ်ကတိၤတဘျီလၢ်လၢ်လၢအဝဲဟ့ၣ်ခီဟ့ၣ်နီၤယွၤကလုၢ်ကထါန့ၣ် နကဆိၣ်ဂ့ၤဆှၢအီၤ ဒီးတၢ်လၢအစံးကတိၤဝဲခဲလၢာ်န့ၣ် ကမဲထီၣ်ဖးထီၣ်ဝဲဒၣ် ဒီးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. လဲၤအံးထွဲကွၢ်ထွဲအီၤ လဲၤဃုာ်တၢ်ဒီးအီၤလၢအတၢ်လဲၤတၢ်က့ၤ ဆၢကတီၢ်ခဲအံၤဒၣ်လဲာ်တအိၣ်လၢပသိးပကျါဘၣ် လၢတၢ်လဲၤတၢ်က့ၤအပူၤဃုာ်ဒီး တံၤသကိးတဖၣ် ယွၤကဆိၣ်ဂ့ၤဆှၢအီၤ ဒီးကလဲၤဘၣ်က့ၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဒ်ကစၢ်ဆိၣ်ဂ့ၤဆှၢတ့ၢ်အီၤ ဒီးအဝဲသ့ၣ်လဲၤတုၤဘၣ်ဝဲဂ့ၤဂ့ၤဘၣ်ဘၣ် ပှဲၤဒီးတၢ်သူၣ်ခုသးခုအသိးန့ၣ် ပထံၣ်ဘၣ်ဒီးပသးခုဒိၣ်မး ဒီးတုၤလၢ တၢ်ရဲၣ်တၢ်ကျဲၤတခါဘၣ်တခါအဖီခိၣ်န့ၣ် ကစၢ်ဆိၣ်ဂ့ၤပၢဆှၢအီၤ အံးထွဲကွၢ်ထွဲအီၤ ဒီးတုၤလၢတၢ်ကဟဲက့ၤကဒါဒၣ်လဲာ်န့ၣ် ပၢ်ယွၤကဆိၣ်ဆှၢအီၤ မူခိၣ်ကလံၤသီၣ်ဂီၤ ကဘီယူၤတၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါ ကဟဲက့ၤတုၤဘၣ်က့ၤဂ့ၤဂ့ၤဘၣ်ဘၣ် ပှဲၤဒီးယွၤဘျုးယွၤတၢ်ဆိၣ်ဂ့ၤကသ့စ့ၢ်ကီး ပၢ်ဧၢ ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိး ပသ့ၣ်မနီၣ်ဘၣ်စ့ၢ်ကီးဒ် ဒီပုၢ်ဝဲၢ်သရၣ်မုၣ်မၤမ့ၢ်ဝါစ့ၢ်ကီးန့ၣ်လီၤ. မ့ၢ်မိၢ်တဂၤလၢလုၢ်ဒိၣ်ပှ့ၤဒိၣ် ဒ်န့ၣ်အသိးမ့ၢ်စ့ၢ်ကီး မါတဂၤလၢလုၢ်ဒိၣ်ပှ့ၤဒိၣ် ဒ်န့ၣ်အသိးလၢခရံာ်တၢ်အိၣ်ဖှိၣ်အဂီၢ်စ့ၢ်ကီးမ့ၢ်ဝဲဒၣ် သရၣ်မုၣ်တဂၤလၢအလုၢ်ဒိၣ်ပှ့ၤဒိၣ်ဒိၣ်မးလၢအဟ့ၣ်လီၤအသးလၢ ရဲၣ်ကျဲၤတၢ်သ့လၢတၢ်ကိးကပၤဒဲးန့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. အံးထွဲကွၢ်ထွဲအီၤ ဟ့ၣ်အီၤတၢ်ဂံၢ်တၢ်ဘါခူသူၣ်လၢဟဲခီဖျိသးလၢကစၢ်သးဘိယွၤ ခါဆူညါစ့ၢ်ကီး တၢ်ရ့လိာ်ဘၣ်ထွဲဒီးတၢ်ဖိလံၤပျဲၢ်ဘီၣ်သ့ၣ်တဖၣ် ကမ့ၢ်တၢ်ရ့လိာ်ဘၣ်ထွဲလၢမုၢ်ဝဲခုၣ်ဝဲလၢစိာ်န့ၢ်အီၤတၢ်ဆိၣ်ဂ့ၤထီဘိကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တၢ်ဒုးဒိၣ်ထီၣ်ဖိသ့ၣ်တဖၣ်အပူၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့အလၢအပှဲၤန့ၣ်တက့ၢ်. ဒ်န့ၣ်အသိးကစၢ်ကသူအါထီၣ်ဒံးအီၤလၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးကစၢ်ဟ့ၣ်န့ၢ်သါအီၤဖိမုၣ်ဖိခွါခံဂၤန့ၣ်လီၤ. ဖိမုၣ်ဖိအနူဖိ အမူဖိခဲအံၤဒ်အဝဲထီၣ်လံတီၤကၠိန့ၣ်လီၤ. အဝဲကဘၣ်ဘၣ်ထွဲဒီးတံၤသကိးသ့ၣ်တဖၣ်အါမးန့ၣ်လီၤ. ပၢ်ယွၤဧၢ, ပဃ့ကညးလၢနကဆိၣ်ဂ့ၤဆှၢအီၤလၢတၢ်လဲၤမၤလိမၤဒိးအပူၤ ကပူၤဖျဲးဒီးတၢ်ဘၣ်ဒိဘၣ်ထံး မုၣ်ကီၤလံၢ်တၢ်တြီမၤတံာ်တာ်အကလုာ်မျိုးမျိုး ဒ်န့ၣ်အသိး အတၢ်ဒိၣ်ထီၣ်တပတီၢ်ဘၣ်တပတီၢ် ကအိၣ်ဂံၢ်အိၣ်ဘါအီၤဆူၣ်ချ့ဝဲဒၣ် ဒီးမုၢ်တနံၤကကဲထီၣ် ပှၤကူၣ်ဘၣ်ကူၣ်သ့ဖးဒိၣ်တဂၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဖိခွါထူဖိစ့ၢ်ကီး ပစံးဘျုးကစၢ်ဒိၣ်မး မ့ၢ်ဂ့ၤဒီး ပသ့ၣ်ညါဘၣ်လၢဖိခွါဆံးအံၤန့ၣ် တၢ်ဆူးတၢ်ဆါမၤတံာ်တာ်အီၤ ဒီးအဂံၢ်ဘါစၢ်တစဲးဖိန့ၣ်လီၤ. ဘၣ်ဆၣ်ပၢ်ယွၤဧၢ, ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိန့ၣ် ပထံၣ်ဘၣ်လၢခဲအံၤန့ၣ် အဝဲအိၣ်ဆူၣ်ထီၣ်ဝဲဒၣ်တစဲးဖိ အိၣ်ဆူၣ်ထီၣ်ဝဲဒၣ်တစဲးဘၣ်တစဲးအဃိန့ၣ် ပထံၣ်ဘၣ်ဒီးပသးခုဒိၣ်မး, ဒီးကအိၣ်ဂံၢ်အိၣ်ဘါအိၣ်ဆူၣ်ချ့ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဒ်ဖိသၣ်အဂၤသ့ၣ်တဖၣ်အသိး, ဒီးမုၢ်ကဝဲတထံၣ်နံၤန့ၣ် ကကဲထီၣ်တၢ်လၤတၢ်ကပီၤလၢနဂီၢ်ဒ်ကသ့အဂီၢ်စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ဖိခွါဆံးအံၤန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီးမိၢ်ပၢ်ခံခီယၢ်ဘးန့ၣ်လီၤ. ပမိၢ်ကၠံ ဒီးပမိၢ်တၢ်ဖိသရၣ်မုၣ် ဒီးပပၢ်ကၠံ လၢမုၢ်တြူာ်ပှၢ်တီၤကတီၢ် ပသ့ၣ်ညါဘၣ်လၢ မ့ၢ်ဝဲဒၣ်မိၢ်ပၢ်သ့ၣ်တဖၣ်လၢကဲထီၣ်မၤဒိၣ်ထီၣ်ထီလၢပဂီၢ်မ့ၢ်ဂ့ၤဒ်လဲၣ် မ့ၢ်မိၢ်ပၢ်သ့ၣ်တဖၣ်လၢသူၣ်လီၤတၢ်စူၢ်တၢ်နာ်, ဒီးအဝဲသ့ၣ်တၢ်အဲၣ်ယွၤပျံၤယွၤသ့ၣ်တဖၣ်န့ၣ် ကဲထီၣ်ဒိၣ်ထီၣ်ထီလၢပဂီၢ်န့ၣ်လီၤ. ဆိၣ်ဂ့ၤအီၤ မုၢ်တြူာ်ပှၢ်တီၤကတီၢ် တၢ်လၢ တူၢ်ဝဲတန့ၢ်ခီၣ်ဝဲတကဲသ့ၣ်တဖၣ် ကစၢ်သုတဒုးတူၢ်အီၤတဂ့ၤ. မ့ၢ်တခီန့ၣ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ အိၣ်ဆူၣ်သးဖှံဘၣ်ဒံး လၢတၢ်မူခါဆူညါဃုာ်ဒီးဖိလံၤသ့ၣ်တဖၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆၢကတီၢ်ခဲအံၤဒၣ်လဲာ် ပနၢ်ဟူဘၣ်လၢပပၢ်ကၠံနီၢ်ကစၢ်ဒၣ်ဝဲ အိၣ်ဒီးတၢ်ဂံၢ်စၢ်ဘါစၢ်လၢတၢ်တဆူၣ်တချ့အပူၤန့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. ဆိၣ်ဂ့ၤအီၤ ကသံၣ်ခၣ်ဖီၣ်လၢအဝဲဖှူဝဲဆၢဝဲခဲလၢာ်န့ၣ် ကစၢ်ကမၤတၢ်လီၤလး ဒီးကအိၣ်ဂံၢ်အိၣ်ဘါအိၣ်ဆူၣ်ထီၣ်က့ၤ ကသ့မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒီးဖိမုၣ်ဖိခွါလၢအံးထွဲကွၢ်ထွဲအီၤကိးဒံနီၢ်ဂၤဒဲးစ့ၢ်ကီး ကအိၣ်ဒီးတၢ်ကဟုကယာ် အိၣ်ဒီးတၢ်သးစူၤလၢအဖီခိၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. တၢ်လၢတူၢ်ဝဲတန့ၢ်ခီၣ်တကဲသ့ၣ်တဖၣ် ကစၢ်သုတဒုးတူၢ်အီၤတဂ့ၤ. တၢ်အီၣ်တၢ်အီလၢကအီၣ်ဝဲဒၣ်လဲာ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢအဂီၢ်ကသ့စ့ၢ်ကီး ပၢ်ဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပမိၢ်ခရံာ်တၢ်အိၣ်ဖှိၣ်တဖုအံၤ အိၣ်စ့ၢ်ကီးဒီးသးစၢ်ဝဲၤကျိၤ ပှၤလၢအတီခိၣ်ရိၣ်မဲဒ်မ့ၢ်ပပုၢ်သရၣ် ပပုၢ် သရၣ်ဟ့ၣ်သါ ဒီးပပုၢ်ဒ့မုၣ်သရၣ်မုၣ်မူလ့ ဒီးကရၢခိၣ် ဒီးသူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢမၤသကိးတၢ် ပၢ်ယွၤကဆိၣ်ဂ့ၤအီၤ ဒ်န့ၣ်အသိး ပမုၢ်ကရၢဝဲၤကျိၤဒ်အမ့ၢ် ပှၤလၢအတီခိၣ်ရိၣ်မဲ ပမါဟဲဆၢ ဒ်တကးဒံးဘၣ် ပမုၢ်ကရၢပှၤမၤသကိးတၢ်ကိးဒံနီၢ်ဂၤဒဲး ပဆၢဂ့ၤဆၢဝါအီၤလၢတၢ်ထုကဖၣ် အဝဲသ့ၣ်တဖၣ်မ့ၢ်မိၢ်သ့ၣ်တဖၣ်လၢ လဲၤလၢညါဃ့ၢ်လၢညါ ဒီးကဲထီၣ်ဒိၣ်ထီၣ်လၢပဂီၢ်အသိးန့ၣ် ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ ဒီးကမၤသကိးဘၣ်ဒၣ်ဒ်လၢ ခါဆူညါ ပှဲၤဒီးတၢ်သးခုကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးခးတၢ်ဝဲၤကျိၤစ့ၢ်ကီးအိၣ်ဒီး ပဝဲၢ်မုၣ်သရၣ်မုၣ်သ့ၣ်တဖၣ်န့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါအီၤ အဝဲသ့ၣ်တဖၣ်လၢတၢ်ဟ့ၣ်လီၤသးလၢဖိဆံးတၢ်ဖံးတၢ်မၤပူၤန့ၣ် ဒုးတဘျီဘျီ ကလီၤဘှံးလီၤတီၤစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ပၢ်ယွၤဧၢ, ပဃ့ညါလၢနကဟ့ၣ်အီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ, ဒီးကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်ခီဖျိလၢအဝဲသ့ၣ်သူၣ်ထီၣ်ဘၣ်န့ၢ်ဖိသ့ၣ်တဖၣ် လၢကစၢ် တၢ်အဲၣ်ကစၢ်ပျံၤကစၢ်အကျဲ, ဒီးခါဆူညါစ့ၢ်ကီး ကစၢ်ကသူအါထီၣ်လံအီၤလၢဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ကသ့မၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးပၢ်သ့ၣ်တဖၣ်န့ၣ်လီၤ. သ့ၣ်ညါဘၣ်လၢပၢ်သ့ၣ်တဖၣ် လၢတၢ်လီၢ်အပူၤအါတီၤန့ၣ် အဝဲသ့ၣ်တမ့ၢ်ပှၤ တဘျီဘျီန့ၣ် တၢ်ဟဲဒီးဘူၣ်ထီၣ်ဘါထီၣ်လၢသရိာ်စိမိၤန့ၣ် စှၤန့ၢ်ဝဲဒၣ်မိၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ပထံၣ်ဘၣ်လၢခရံာ်တၢ်အိၣ်ဖှိၣ်တဖှိၣ်အံၤ ခီဖျိလၢပဝဲသရၣ်ဒိၣ်အတၢ် အိၣ်ဒီးတၢ်ထံၣ်တၢ်ပာ်လီၤကျဲသ့ၣ်တဖၣ်အဃိသတးန့ၣ် ပၢ်သ့ၣ်တဖၣ်န့ၣ် ဟဲတကးဒံးဘၣ်အိၣ်ဒီးတၢ်ဖံးလိမၤလိကစၢ်ယွၤကလုၢ်ကထါသ့ၣ်တဖၣ်, ဒီးကဲထီၣ်မၤတၢ်ကွၢ်လိလၢပဂီၢ် တကးဒံးဘၣ်အဝဲသ့ၣ်ဟ့ၣ်လီၤမၤသကိးတၢ်လၢ ခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ် တၢ်သ့တၢ်လၢ်လၢအအိၣ်န့ၣ် အဝဲသ့ၣ်ပာ်ဖှိၣ်မၤသကိးတၢ်စ့ၢ်ကီး ကဲထီၣ်တၢ်သးခုလၢပဂီၢ်ဒီးကဲထီၣ်မၤတၢ်ကွၢ်လိလၢပဂီၢ်န့ၣ်လီၤ. ဆၢဂ့ၤဆၢဝါဘၣ်ပၢ်ကိးဒံနီၢ်ဂၤဒဲး, အဝဲသ့ၣ် ဒ်အကျဲးစၢးတဲာ်ဝဲအသိးန့ၣ် ခါဆူညါကမၤ ကဒိၣ်ထီၣ်ဆူၣ်ထီၣ်အါန့ၢ်ဒံးအလီၢ်မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဝဲၤကျိၤတကျိၤဘၣ်တကျိၤန့ၣ် အိၣ်ဒီးအတၢ်တိာ်တၢ်မုၢ်လၢ်တၢ်ဖံးတၢ်မၤလၢအပာ်လီၤဝဲဒၣ် တနံၣ်ဘၣ်တနံၣ်န့ၣ်လီၤ. တၢ်မၤလၢအပာ်လီၤဝဲဒၣ်တနံၣ်ဘၣ်တနံၣ် တၢ်ဖံးတၢ်မၤသ့ၣ်တဖၣ်လၢကဘၣ်မၤဝဲန့ၣ် ကစၢ်ကကျဲးဆိတၢ်လၢအမဲာ်ညါ ဒီးတၢ်ခဲလၢာ် ကလဲၤသးဘၣ်ဘျီးဘၣ်ဒါ ဒီးနံၣ်ကတၢၢ်န့ၣ် ကထံၣ်ဘၣ်က့ၤတၢ်သးခု, ဒီးနံၣ်လၢကဟဲစ့ၢ်ကီးတၢ်တိာ်ဆူညါလၢကမၤဝဲသ့ၣ်တဖၣ်ဒီးကစၢ်နဲၣ်လိအကျဲန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ ပအိၣ်သ့ၣ်နီၣ်ဘၣ်စ့ၢ်ကီးဒ် ပပုၢ်သရၣ်ဒိၣ်လါဒိၣ် လၢအဝဲ မ့မ့ၢ်ပှၤသးစၢ်တဂၤဘၣ်ဆၣ် ဘၣ်ဟံးန့ၢ်ဃာ်မူဒါန့ၣ် မ့ၢ်ဝဲဒၣ်တၢ်လၢအဒိၣ်ဝဲဒၣ်ဒိၣ်မး ခီဖျိလၢတၢ်ဖံး နဲၣ်ရွဲၣ် တၢ်အိၣ်ဖှိၣ်နဲၣ်ရွဲၣ် တၢ်ဖံးတၢ်မၤ တမ့ၢ်တၢ်လၢအညီဘၣ်. ပၢ်ဧၢ, ဒုးခုၣ်ဘၣ်ဖးသ့ဘၣ်အီၤ အိၣ်ဒီးလဲၤဃုာ်တၢ်ဒီး အိၣ်စ့ၢ်ကီးဒီးတၢ်တိာ်လၢကထီၣ်မၤလိတၢ်ဆူညါန့ၣ်လီၤ. ဆၢကတီၢ်ခဲအံၤဒၣ်လဲာ် အိၣ်ယံၤဒီးပှၤန့ၣ်လီၤ. ဖဲအိၣ်တပူၤလၢ်လၢ် ကစၢ်ကဆိၣ်ဂ့ၤအိၣ်ပိာ်အီၤ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ ဒုၣ်အဒါသီကလုာ်မျိုးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်အတၢ်တိာ်အိၣ်ဝဲအသိးန့ၣ် ကမၤလိအါထီၣ်ဘၣ်ဒံးတၢ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤအီၤဒီး ခါဆူညါစ့ၢ်ကီး ပဃ့ကညးလၢနကသူအါထီၣ်ဒံးအီၤလၢနဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်န့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီးပမိၢ်ခရံာ်တၢ်အိၣ်ဖှိၣ် ပှၤပၢၤစ့ ဒ်မ့ၢ်ပညါ အဲၣ်ထူမ့ၢ်ဂ့ၤ တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤလၢအမ့ၢ်ပဖံမဲာ်ယဲၢ်ပတံသ့ၣ်တဖၣ် ပၢ်ယွၤဧၢ, သ့ၣ်ညါဘၣ်လၢမူးတူၢ်ပှၢ်တီၤကတီၢ် အဝဲသ့ၣ်တဖၣ်စ့ၢ်ကီး တၢ်ဆူးတၢ်ဆါမၤတံာ်တာ်အီၤအိၣ်ဝဲ, ပဃ့ကညးလၢနကဆိၣ်ဂ့ၤအီၤ, အတၢ်ဆူးတၢ်ဆါဒုးကအိၣ်ဝဲဒၣ်တဂၤတမံၤတဂၤတမျိုးန့ၣ်လီၤ. လဲၤဃုာ်တၢ်ဒီးအံးထွဲကွၢ်ထွဲအီၤ, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့ဝဲဒၣ်လၢဖိသ့ၣ်တဖၣ် မ့ၢ်ဂ့ၤဒ်လဲၣ် မိၢ်ပၢ်ခိၣ်နၢ်သ့ၣ်တဖၣ်န့ၣ် မ့ၢ်တၢ်ဂံၢ်တၢ်ဘါဖးဒိၣ်လၢဖိသ့ၣ်တဖၣ်အသိးန့ၣ် ပဆၢဂ့ၤဆၢဝါဘၣ်ခိၣ်နၢ်သ့ၣ်တဖၣ်အံၤ ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့ဝဲဒၣ် တၢ်လၢအဝဲသ့ၣ်တူၢ်ဘၣ်ခီၣ်ဝဲဘၣ်ဝဲသ့ၣ်တဖၣ်န့ၣ် ကစၢ်ကလဲၤဃုာ်တၢ်ဒီးအီၤ ဒ်သိးတူၢ်ဝဲတန့ၢ်ခီၣ်ဝဲကသ့ ကသံၣ်ခးပီၤလၢအီဝဲအပူၤစ့ၢ်ကီး ကစၢ်ကဆိၣ်ဂ့ၤအီၤ ဒီးကဘျါက့ၤဒံးဂ့ၤဂ့ၤဘၣ်ဘၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ပအိၣ်သ့ၣ်နီၣ်ဘၣ်စ့ၢ်ကီးဒ်မိၢ်တၢ်ထုကဖၣ်ကရၢန့ၣ်လီၤ. သ့ၣ်ညါဘၣ်လၢမိၢ်သ့ၣ်တဖၣ်အံၤန့ၣ် အဝဲသ့ၣ်အိၣ်ဒီးတၢ်ထုကဖၣ်ဆူၣ်ဆူၣ် ဒီးရၤလီၤတၢ်ထုကဖၣ်ဆူၣ်ဆူၣ်လၢဖိသ့ၣ်တဖၣ်အဂီၢ်အဃိသတးန့ၣ် ပထံၣ်ဘၣ်လၢဖိသ့ၣ်တဖၣ်န့ၣ် ဘၣ်ဘျုးဘၣ်ဆိၣ်ဂ့ၤဝဲန့ၣ်လီၤ. အဃိန့ၣ် ပဆၢဂ့ၤဆၢဝါဘၣ်မိၢ်သ့ၣ်တဖၣ် အဝဲသ့ၣ်တဖၣ်တနီၤနီၤန့ၣ် အိၣ်လၢမူးတူၢ်ပှၢ်တီၤအကတီၢ်လံ, ဂံၢ်ဘါမ့ၢ်တလၢဘၣ်ဆၣ် လၢနီၢ်သးတကပၤလၢတၢ်ဆီၣ်ထွဲလၢတၢ်ထုကဖၣ်တဖၣ်န့ၣ် ဆူၣ်ဝဲဒၣ်ဒိၣ်မးန့ၣ်လီၤ. အဃိန့ၣ် ပဆၢဂ့ၤဆၢဝါအီၤ လၢတနီၤနီၤန့ၣ် အိၣ်စ့ၢ်ကီးဒီး တၢ်ဆူးတၢ်ဆါမၤတံာ်တာ်လၢသွံၣ်ထီၣ်မ့ၢ်ဂ့ၤ, တနီၤနီၤန့ၣ်အိၣ်စ့ၢ်ကီးဒီး သွံၣ်ဆၢစံးဆၢသ့ၣ်တဖၣ်စ့ၢ်ကီးဘၣ်လဲၤခီဖျိဝဲအိၣ်န့ၣ်လီၤ. အဃိန့ၣ် ပၢ်ယွၤဧၢ, တၢ်အီၣ်တၢ်အီလၢကအီၣ်ဝဲအပူၤဒၣ်လဲာ်န့ၣ် ကစၢ်ကဆိၣ်ဂ့ၤမၤတၢ်လီၤလး, ဒီးကမ့ၢ်တၢ်လၢအမၤဘျါက့ၤအတၢ်ဆူးတၢ်ဆါ, ဒီးကကဲထီၣ်က့ၤတၢ်ဂံၢ်တၢ်ဘါလၢအဂီၢ်, ဒီးမုၢ်တနံၤန့ၣ် တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်ကဟါမၢ်ဝဲ ဒီးကကဲထီၣ်ဘၣ်ဒံးတၢ်အုၣ်သးသ့ၣ်တဖၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးလီၤ. ပဃ့ထီၣ်တၢ်လၢနၤအံၤ ပမိၢ်ခရံာ်တၢ်အိၣ်ဖှိၣ် အိၣ်စ့ၢ်ကီးဒီးတၢ်တိာ်လၢကမၤဂ့ၤထီၣ်က့ၤ ကၠိဘါယွၤန့ၣ်လီၤ. ပၢ်ဧၢ, ကျိၣ်စ့လၢအလိၣ်သ့ၣ်တဖၣ်မ့ၢ်ဂ့ၤ, တၢ်ပီးတၢ်လီသ့ၣ်တဖၣ်မ့ၢ်ဂ့ၤ, ပှၤမၤတၢ်ဖိသ့ၣ်တဖၣ်မ့ၢ်ဂ့ၤန့ၣ် ကစၢ်ကတဲာ်ကတီၤန့ၢ်ဘၣ်အီၤ, ဒီးအဆၢကတီၢ်မ့ၢ်ဘၣ်ဒီး ဒ်အမုၢ်လၢ်တိာ်ပာ်ဝဲအသိးန့ၣ် ကမၤဂ့ၤထီၣ်ဘၣ်က့ၤဝဲဒၣ်ဂ့ၤဂ့ၤဘၣ်ဘၣ်, တၢ်ခဲလၢာ်ကလဲၤသးဂ့ၤဘၣ်ဘၣ် ကသ့စ့ၢ်ကီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပဃ့ထီၣ်တၢ်လၢနၤအံၤ လီၤဆီဆီ ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးသိလ့ၣ် ဆိၣ်ဂ့ၤဘၣ်ပှၤလၢ အမိၢ်သိလ့ၣ်မ့ၢ်ဂ့ၤ, ဒ်န့ၣ်အသိးအိၣ်စ့ၢ်ကီးတၢ်သူၣ်ထီၣ်သ့ၣ်တဖၣ်, ပှၤလၢအတီခိၣ်ရိၣ်မဲ ကွၢ်ထွဲတၢ်သူၣ်ထီၣ်သ့ၣ်တဖၣ်မ့ၢ်ဂ့ၤစ့ၢ်ကီး ပၢ်ဧၢ, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ, ဒီးအဝဲသ့ၣ်ကဒိးန့ၢ်ဘၣ်တၢ်သးခု တၢ်သူၣ်မံသးမုာ်ခီဖျိလၢဟ့ၣ်လီၤဘၣ်ဒံးသးလၢ ဘီမုၢ်တၢ်သးခုကစီၣ်အတၢ်ဒိၣ်ထီၣ်အဂီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ဒ်န့ၣ်အသိး ပဃ့ထီၣ်တၢ်လၢနၤအံၤ ပသ့ၣ်နီၣ်ဘၣ်စ့ၢ်ကီးဒံးပှၤဆူးပှၤဆါသ့ၣ်တဖၣ်န့ၣ်လီၤ. တဂီၤညါအံၤဒၣ်လဲာ် ပနၢ်ဟူဘၣ်ဝဲဒၣ် ပဖိခွါ David လီ နီၢ်ကစၢ်ဒၣ်ဝဲ အဝဲကဘၣ်လဲၤဒိးပၠးက့ၤအသးန့ၣ်လီၤ. ပၢ်ဧၢ, ဆိၣ်ဂ့ၤဆှၢအီၤလၢတၢ်လဲၤတၢ်က့ၤအပူၤ ကပူၤဖျဲးဒီးမုၣ်ကီၤလံၢ်တၢ်တြီမၤတံာ်တာ် ကပူၤဖျဲးဒီးတၢ်ဘၣ်ဒိဘၣ်ထံး ဒီးတုၤမ့ၢ်လဲၤတုၤစ့ၢ်ကီး လဲၤဒိးပၠးက့ၤအသးဒီးတၢ်အစၢသ့ၣ်တဖၣ် ကဂ့ၤထီၣ်ဝဲဒၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးသရၣ်လၢအကွၢ်အီၤစ့ၢ်ကီး ကစၢ်ကဟ့ၣ်အီၤတၢ်ကူၣ်သ့ ကသံၣ်ခၣ်ဖီၣ်လၢကဟ့ၣ်အီၤ ကဟ့ၣ်ပှၤဆူးပှၤဆါသ့ၣ်တဖၣ်အဖီခိၣ်စ့ၢ်ကီး ကစၢ်ကနဲၣ်လိအကျဲ ဒီးကပူၤဖျဲးဒီးတၢ်ကမူကမၣ်သ့ၣ်တဖၣ် ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဖိခွါတဂၤအံၤ ကအိၣ်ဆူၣ်ဂ့ၤထီၣ်ဘၣ်က့ၤဂ့ၤဂ့ၤဘၣ်ဘၣ် ကသ့စ့ၢ်ကီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပဃ့ထီၣ်တၢ်လၢနၤအံၤ ဆိၣ်ဂ့ၤဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်န့ၣ်လီၤ. ပသ့ၣ်ညါဘၣ်လၢပှၤဘၣ်သီခံမိၢ်သ့ၣ်တဖၣ်အိၣ်ဝဲဒၣ် ဒီးဆၢကတီၢ်ခဲအံၤဒၣ်လဲာ် အိၣ်လၢတၢ်ဆူးတၢ်ဆါအပူၤသ့ၣ်တဖၣ်ဝဲဒၣ်အါမး, ဒ်န့ၣ်အသိးပှၤလၢအဘၣ်စ့ၢ်ကီးသွံးလ့ဘဲနၤမ့ၢ်ဂ့ၤ, အယံာ်ဘျါလ့ဘဲနၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, ပၢ်ယွၤဧၢ, ဆိၣ်ဂ့ၤအီၤတကးဒံးဘၣ်, ဆိၣ်ဂ့ၤဒီးမၤဘျါဘၣ်က့ၤအီၤလၢလီၢ်သနၢၣ်ဒၣ်ဝဲတကးဒံးဘၣ် ပှၤလၢအဘၣ်သ့ကလ့ၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. သ့ၣ်ညါဘၣ်လၢတၢ်သ့ကလ့ၢ်အံၤဒ်န့ၣ် အိၣ်စ့ၢ်ကီးဒီးတၢ်လၢာ်ဘူၣ်လၢာ်စ့အါမးန့ၣ်လီၤ. အဃိန့ၣ် ပၢ်ယွၤဧၢ, ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤအဂ့ၤကတၢၢ်မ့ၢ်ဂ့ၤဒ်လဲၣ်, ပှၤဆါတနီၤနီၤန့ၣ် မ့ၢ်တသ့န့ၣ်တညီဘၣ်အဃိသတးန့ၣ် ကဘၣ်သ့ဝဲထီဘိအဃိသတးန့ၣ် ကျိၣ်စ့သ့ၣ်တဖၣ်လိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤကတဲာ်ကတီၤန့ၢ်အီၤ ဒ်သိးအဝဲသ့ၣ်ကသ့ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးအဆၢကတီၢ်မ့ၢ်ဘၣ်ဒီး ကလ့ၢ်ဖိသ့ၣ်တဖၣ်အံၤန့ၣ် ခီဖျိလၢယွၤဘျုးယွၤတၢ်ဆိၣ်ဂ့ၤ ယွၤတၢ်မၤလီၤလးအဃိသတးန့ၣ် ကဂ့ၤထီၣ်က့ၤဝဲဒၣ်, ဒီးကစၢ်ကဒုးအိၣ်မူဘၣ်ဒံးအီၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး ကကဲထီၣ်ဒံးတၢ်အုၣ်သးသ့ၣ်တဖၣ်ကသ့မၤစၢၤဘၣ်န့ၣ်တက့ၢ်. ပထံၣ်ဘၣ်လၢသွံးလ့ဘဲနၤ အယံာ်ဘျါလ့ဘဲနၤသ့ၣ်တဖၣ်စ့ၢ်ကီး ကသံၣ်ကသီသ့ၣ်တဖၣ်န့ၣ် မ့ၢ်တၢ်လၢအပှ့ၤဒိၣ်ဝဲဒၣ်ဒိၣ်မး တကးဒံးဘၣ် လၢအဝဲသ့ၣ်အနီၢ်ကစၢ်ဒၣ်လဲာ် ကဘၣ်တူၢ်ဝဲခီၣ်ဝဲစ့ၢ်ကီး မ့ၢ်တၢ်လၢအကီဝဲဒၣ်ဒိၣ်မးန့ၣ်လီၤ. ပၢ်ဧၢ, ဟ့ၣ်အီၤသးသဟီၣ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိလၢတၢ်တူၢ်ဘၣ်ခီၣ်ဘၣ်အံၤအဖီခိၣ်န့ၣ် အဝဲသ့ၣ်တဖၣ် သုတကဒူးကဒ့ၣ်ဘၣ်ကစၢ်သးဘိယွၤတဂ့ၤ, မ့ၢ်တခီန့ၣ် ကအးလီၤသးလၢကစၢ်သးဘိယွၤစုပူၤ ဒီးဃ့တၢ်ဂံၢ်တၢ်ဘါဆူၣ်လၢကစၢ်သးဘိယွၤဒီး ယွၤကမၤတၢ်လီၤလးလၢအဂီၢ် ဒီးကဲထီၣ်ဒံးတၢ်အုၣ်သး ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဘၣ်ပှၤလၢအဘၣ်တြီခံမူၣ်ကိးဒံနီၢ်ဂၤဒဲးမ့ၢ်ဂ့ၤ, ဘၣ်ဒါက့ၤအသးသ့ၣ်တဖၣ်မ့ၢ်ဂ့ၤန့ၣ် ကသံၣ်ခၣ်ဖီၣ်သ့ၣ်တဖၣ်န့ၣ် ဆူၣ်ဝဲဒၣ်ဒိၣ်မး, ဒီးဖဲလၢအတြီတဘျီလၢ်လၢ်န့ၣ် အဝဲသ့ၣ်ဘၣ်တူၢ်ဝဲဒၣ် တနီၤနီၤန့ၣ် ဘၣ်တူၢ်ဝဲဒၣ်ကီကီန့ၣ်လီၤ. ပၢ်ယွၤဧၢ, လၢအတၢ်တူၢ်ဘၣ်ခီၣ်ဘၣ်အံၤအဖီခိၣ် ကစၢ်ကလဲၤဃုာ်တၢ်ဒီးအီၤ, ကစၢ်ကကတိၤကသံတၢ်ဒီးအီၤ, ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပအိၣ်သ့ၣ်နီၣ်ဘၣ်စ့ၢ်ကီးဒံး ပထံပကီၢ်တဘ့ၣ်အံၤန့ၣ်လီၤ. ပှၤလၢအတီခိၣ်ရိၣ်မဲပှၤသ့ၣ်တဖၣ်န့ၣ် ပၢ်ယွၤဧၢ, ပမုၢ်လၢ်စ့ၢ်ကီးလၢမုၢ်တနံၤန့ၣ် ကမ့ၢ်ဝဲဒၣ် ကစၢ်ကဃုထၢန့ၢ်ပှၤခိၣ်နၢ်သ့ၣ်တဖၣ်လၢအတီခိၣ်ရိၣ်မဲဘၣ် ထံဖိကီၢ်ဖိလၢတၢ်အဲၣ်တၢ်ကွံအဒိၣ်အါ အိၣ်ဒီးတၢ်ဒိးစၢ်သးတကးဒံးဘၣ် ကမ့ၢ်ခိၣ်နၢ်သ့ၣ်တဖၣ်လၢ အသ့ၣ်ညါကစၢ်သးဘိယွၤ, ဒီးကပၢတၢ်လၢတၢ်အဲၣ်တၢ်ကွံ, ကပၢတၢ်လၢတၢ်ဃူတၢ်ဖိး, ကသ့စ့ၢ်ကီးပၢ်ယွၤဧၢ, ပမုၢ်လၢ်န့ၣ်လီၤ. ဒီးကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, မုၢ်ကဝဲတနံၤ နကဃုထၢန့ၢ်ပှၤခိၣ်နၢ်ဒ်သိးအံၤ, ဒီးပကက့ၤအိၣ်ဘၣ်လၢပလီၢ်ပကျဲ, ဒီးပကက့ၤဖံးအီၣ်မၤအီၣ်ဘၣ်က့ၤတၢ်ပှဲၤဒီးတၢ်သဘျ့ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. မ့ၢ်ဂ့ၢ်ဒ်လဲၣ် ဆၢကတီၢ်ခဲအံၤအတီၢ်ပူၤဒ်န့ၣ် ပဘၣ်အိၣ်ဝဲဒၣ်လၢတၢ်ကိၢ်တၢ်ဂီၤ တၢ်ကီတၢ်ခဲအတၢ်ကွၢ်ဆၢၣ်မဲာ်အဆၢကတီၢ်န့ၣ်လီၤ. သ့ၣ်ညါဘၣ်လၢထံဝၣ်ဘးခီတကပၤဒ်န့ၣ် မ့ၢ်တၢ်လၢအလီၤဘၣ်ယိၣ်အဆၢကတီၢ်အဃိသတးန့ၣ် ပအးလီၤဘၣ်ပဒီပုၢ်ဝဲၢ်သ့ၣ်တဖၣ် မိၢ်ပၢ်သ့ၣ်တဖၣ်လၢအိၣ်ယံၤဒီးပှၤ, ကစၢ်ကဆိၣ်ဂ့ၤအီၤ ပၢပၢအီၤ ကပူၤဖျဲးဒီးမုၣ်ကီၤလံၢ်တၢ်တြီမၤတံာ်တာ် ဒုးဒါသီတၢ်ဘၣ်ဒိဘၣ်ထံး ကျုကျုမီၢ်သးတၢ်ဘၣ်ဒိဘၣ်ထံးအကလုာ်မျိုးကသ့စ့ၢ် ကီးမၤစၢၤဘၣ်န့ၣ်တက့ၢ်. သ့ၣ်ညါဘၣ်လၢတနီၤနီၤဒၣ်လဲာ်မ့ၢ်ဝဲဒၣ် မိၢ်ဖိဆံးဖိသ့ၣ်တဖၣ် ဒီးဘၣ်ဟးအိၣ်လၢဒဲ တနီၤဒၣ်လဲာ်အဒဲတအိၣ်အဃိသတးန့ၣ်န့ၣ် ကဲထီၣ်တၢ်ဂ့ၢ်ကီလၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးဘၣ်သူၣ်လီၤသးကျဲစ့ၢ်ကီးအိၣ်ဝဲဒၣ်အါမးအဃိသတးန့ၣ် ကဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲအါမးန့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါဘၣ်အီၤ လၢတၢ်ကီတၢ်ခဲအံၤအပူၤဒၣ်လဲာ် ကမ့ၢ်ပှၤသ့ၣ်တဖၣ်လၢ ဃ့တၢ်ဂံၢ်တၢ်ဘါလၢကစၢ်သးဘိယွၤ မုၢ်လၢ်တၢ်လၢကစၢ်သးဘိယွၤ ဒီးကဒိးသန့ၤထီၣ်သးလၢကစၢ်သးဘိယွၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ကစၢ်ကဟုဘံၣ်ကယာ်ဘၢဘၣ်အီၤ, ကစၢ်ကမၢကလူးသူၣ်ဒဲးဝးတရံးအီၤကိးဒံနီၢ်ဂၤဒဲး, တဘျီဘျီဒၣ်လဲာ်လၢမုၢ်နၤခီအကတီၢ်န့ၣ် အဝဲသ့ၣ်ကဘၣ်သူၣ်လီၤသူၣ်ကျဲအိၣ်ဝဲဒၣ်အဃိသတးန့ၣ် ပၢ်ဧၢ, ဆိၣ်ဂ့ၤအီၤကိးဒံနီၢ်ဂၤဒဲး ကပူၤဖျဲးဒီးတၢ်ဘၣ်ဒိဘၣ်ထံးအကလုာ်မံၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ အဝဲသ့ၣ်အိၣ်အပူၤစ့ၢ်ကီး တဘျီဘျီန့ၣ် ကသံၣ်ခးဖှီၣ် ဘၣ်ပှ့ၤတၢ်သ့ၣ်တဖၣ်စ့ၢ်ကီး ကျဲတၢ်ဒ့ၣ်စၢၤမ့ၢ်တၢ်လၢအကီဝဲဒၣ်ဒိၣ်မးန့ၣ်လီၤ. အဃိပဃ့ကညးဘၣ်ကစၢ်ဧၢ, နကဆိၣ်ဂ့ၤဘၣ် ဖိလံၤသ့ၣ်တဖၣ်အံၤ လၢဘၣ်လဲၤတၢ်လၢတၢ်ကီတၢ်ခဲအပူၤန့ၣ် ကအိၣ်ဂံၢ်အိၣ်ဘါအိၣ်ဆိးချ့ဝဲဒၣ်ကိးဒံနီၢ်ဂၤဒဲးကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. လဲၤဃုာ်တၢ်ဒီးအီၤ အံးထွဲကွၢ်ထွဲအီၤ မ့ၢ်လိၣ်ဘၣ်ကသံၣ်ကသီဒီးကစၢ်ကကူၣ်ကျဲန့ၢ်ဘၣ်အီၤ ကျဲတဘိဘိ ဒီးသုကဲထီၣ်တၢ်ဂ့ၢ်ကီလၢအဝဲသ့ၣ်တဖၣ်အဂီၢ်တဂ့ၤန့ၣ် ပၢ်ဧၢ, မၤစၢၤဘၣ်န့ၣ်တက့ၢ်. လၢပဂံၢ်ပဘါန့ၣ် ပမၤစၢၤလိာ်ပသးတသ့ဘၣ် မ့ၢ်တခီန့ၣ် ပသ့ၣ်နီၣ်ထုကဖၣ်လိာ်ပသး ဒီးအသ့တမံၤဒၣ်ထဲလၢပသ့ၣ်နီၣ်အီၤလၢတၢ်ထုကဖၣ်န့ၣ်လီၤ. တဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ဒီးလၢတၢ်ကီတၢ်ခဲအပူၤန့ၣ် ကပလၢၢ်အါထီၣ်ဘၣ်ဒ်နတၢ်ဆိၣ်ဂ့ၤ, ဒီးစံးဘျုးစံးထီၣ်ပတြၢၤနၤကသ့စ့ၢ်ကီးပၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, ပဃ့ထီၣ်တၢ်လၢနၤအံၤ လီၤလီၤဆီဆီ ပဆၢဂ့ၤဆၢဝါဘၣ်စ့ၢ်ကီးဒ် မိၢ်သးပှၢ်သ့ၣ်တဖၣ် လၢဂီၤခီတဂီၤဘၣ်တဂီၤ လၢဟဲဘူၣ်ထီၣ်ဘါထီၣ်ယွၤ ဒ်မ့ၢ် ဖံဒီၣ်ဘဲမ့ၢ်ဂ့ၤ, ပတံၤစတြဲထူဘၣ်မ့ၢ်ဂ့ၤ, ပညါဘိမ့ၢ်ဂ့ၤ, ပညါန့ၢ်သါမ့ၢ်ဂ့ၤ, ဖံမိၢ်သ့ၣ်တဖၣ် ပညါစၢ်လါပၢ်ယွၤဧၢ, ပသ့ၣ်ညါဘၣ်လၢတဘျီဘျီန့ၣ် တၢ်ဆံးတၢ်ဆါမၤတံာ်တာ်အီၤ ကစီဒီဘၣ်ဆၣ် အဝဲသ့ၣ်တဖၣ်ကဲထီၣ်ဒိၣ်ထီၣ်ထီလၢပဂီၢ်, အဝဲသ့ၣ်မ့ၢ် ထံၣ်လိာ်သးလၢသးပှၢ်ဒီးဂံၢ်ဘါတလၢဘၣ်ဒီး မ့မ့ၢ်လၢအလီၢ်ကျဲန့ၣ် ကသ့ဝဲဒၣ်ဘၣ်ဆၣ် ပၢ်ယွၤဧၢ, မ့ၢ်ပှၤလၢအအဲၣ်နၤဒီးဃုနၤဂီၤဂီၤ, ဒီးအဝဲသ့ၣ်ဟ့ၣ်တၢ်ဆၢကတီၢ်လၢနဂီၢ်, ဒီးဟဲတုၤဝဲဒၣ်လၢပမဲာ်ညါ ဒီးကဲထီၣ်မၤဒိၣ်ထီၣ်ထီလၢပဂီၢ်အသိးန့ၣ် လၢတၢ်မူပူၤန့ၣ် တၢ်လၢလိၣ်ဒီးတၢ်လၢတိာ်ပာ် အဝဲသ့ၣ်တဖၣ်န့ၣ် တအိၣ်သဒၢဝဲဒၣ်လၢကစၢ်သးဘိယွၤအမဲာ်ညါဘၣ်. ကစၢ်ကမၤလၢပှဲၤန့ၢ်ဘၣ်အီၤ ဒီးခါဆူညါကအိၣ်ဂံၢ်အိၣ်ဘါအိၣ်ဆိးချ့ ဆူၣ်ထီၣ်အါန့ၢ်ဒံးအလီၢ်ကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်လၢမိၢ်န့ၢ်သးလီတမံၤလၢ် ကစၢ်ကမၤလၢပှဲၤန့ၢ်ဘၣ်ဒီးကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်လၢတၢ်အိၣ်မူပူၤထီဘိဒီးထီဘိကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ လီၤလီၤဆီဆီ ပအိၣ်သ့ၣ်နီၣ်ဘၣ်စ့ၢ်ကီးဒ်ပှၤလၢအချုးန့ၢ်ဝဲဒၣ်နံၤအိၣ်ဖျဲၣ်လၢ တလါညါအံၤသ့ၣ်တဖၣ်န့ၣ်လီၤ. ဘၣ်သ့ၣ်သ့ၣ်တသီညါအံၤစ့ၢ်ကီးကအိၣ်ဝဲဒၣ် ဒ်န့ၣ်အသိးပှၤလၢအချုးန့ၢ်နံၤအိၣ်ဖျဲၣ်လၢ တလါညါအံၤကိးဒံနီၢ်ဂၤဒဲး ပၢ်ယွၤကဆိၣ်ဂ့ၤအီၤ မ့ၢ်ဂ့ၤဒ်လဲၣ် ပသ့ၣ်ညါဘၣ်လၢတလါညါအံၤ ဒ်မ့ၢ်မၤထူရၤမုၢ်နံၤအလါအသိးန့ၣ် ကစၢ်ကဆိၣ်ဂ့ၤဘၣ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးပှၤလၢအိၣ်ဖျဲၣ်လၢတလါညါအံၤကိးဒံနီၢ်ဂၤဒဲး ကမ့ၢ်မၤထူရၤလၢခရံာ်အဂီၢ်ကိးဒံနီၢ်ဂၤဒဲး မၤစၢၤဘၣ်စ့ၢ်ကီးန့ၣ်တက့ၢ်. တကးဒံးဘၣ် ဒ်မ့ၢ် ပမ့ၢ်ကွၢ်လၢနီၢ်သးတကပၤစ့ၢ်ကီး မ့ၢ်ဝဲဒၣ်လံာ်စီဆှံအမုၢ်နံၤအသိးန့ၣ် ပၢ်ယွၤဧၢ, ကမ့ၢ်စ့ၢ်ကီးပှၤသ့ၣ်တဖၣ်လၢလဲၤတၢ်လၢ ကျဲမ့ၢ်ကျဲတီ ဒီး ဒ်ကစၢ်ကလုၢ်ကထါအတၢ်နဲၣ်အီၤအသိးန့ၣ် ကအိၣ်မူလဲၤတၢ် ဒီးကဒိးန့ၢ်ဘၣ်တၢ်သူၣ်မံသးမုာ် တၢ်သူၣ်ခုသးခုလၢတၢ်မူပူၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပၢပၢၤအီၤကိးဒံနီၢ်ဂၤဒဲးန့ၣ်တက့ၢ်. ခီဖျိလၢအိၣ်ဖျဲၣ်ဘၣ်လၢတလါညါအံၤ ဒီးကပာ်ကဖၢလၢၤဘၣ်သး ဒီးကဒိးန့ၢ်ဘၣ်ဒံးတၢ်သူၣ်ခုသးခုကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤအံၤ လီၤလီၤဆီဆီ ပအိၣ်သ့ၣ်နီၣ်ဘၣ်စ့ၢ်ကီးဒ်ပှၤလၢအချုးန့ၢ်ဝဲဒၣ် နံၣ်သးခုသ့ၣ်တဖၣ်န့ၣ်လီၤ. တနီၤနီၤဒ်ကမ့ၢ်ဝဲဒၣ်တနံၣ်ခံနံၣ် ဒီးတနီၤနီၤန့ၣ် ကမ့ၢ်ဝဲဒၣ်လၢအဆံသ့ၣ်တဖၣ်န့ၣ်လီၤ. အဃိသတးလၢ ပကလဲၤခီဖျိဝဲဒၣ်တနံၣ်ဘၣ်တနံၣ် တဂီၤဘၣ်တဂီၤန့ၣ် တမ့ၢ်တၢ်ညီဘၣ်. မ့တမ့ၢ်ဘၣ်လၢကစၢ်ဘျုးဖှိၣ် ကစၢ်တၢ်ဆိၣ်ဂ့ၤ ကစၢ်တၢ်စိာ်ဆှၢပှၤန့ၣ် ပလဲၤခီဖျိတနံၣ်တသ့ဘၣ်. ပထံၣ်ဘၣ်လၢဆၢကတီၢ်ခဲအံၤ ဆၢကတီၢ်တၢ်ဒိၣ်ထီၣ်အဃိသတးန့ၣ် ပှၤအါဒံအါဂၤပာ်ဖှိၣ်ထီၣ်အသးတဖျးမဲာ်ဖိဒီးလီၤမုၢ်လီၤဖးဝဲဒၣ် အိၣ်ဝဲဒၣ်အါမးန့ၣ်လီၤ. အဃိန့ၣ် ပဆၢဂ့ၤဆၢဝါဘၣ် ပှၤလၢ ချုးန့ၢ်ဝဲဒၣ်နံၣ်သးခုကိးဒံနီၢ်ဂၤဒဲး ခီဖျိလၢကစၢ်ဘျုးဖှိၣ် ကစၢ်တၢ်ဆိၣ်ဂ့ၤဆှၢအီၤဒီး တဂၤလၢအလီၢ်သနၢၣ်ဒၣ်ဝဲ အဝဲသ့ၣ်ချုးန့ၢ်ဘၣ်ဝဲနံၣ်သးခု ဒ်အတၢ်ပာ်ပနီၣ်အိၣ်ဝဲအသိးန့ၣ် ကစၢ်ဆှၢတ့ၢ်အီၤအသိး ခါဆူညါစ့ၢ်ကီး ကစၢ်ကဆှၢအါထီၣ်ဒံးအီၤ ဒီးကဒိးန့ၢ်ဘၣ်နံၣ်သးခုသ့ၣ်တဖၣ်အဂီၢ်တဖၣ်အဂီၢ် ဒီးကမ့ၢ်ခရံာ်ဖိဟံၣ်ဖိဃီဖိလၢ အိၣ်မူကဲထီၣ်ဒိၣ်ထီၣ်ထီအဂ့ၤကတၢၢ် လၢကစၢ်သးဘိယွၤအလၤကပီၤအဂီၢ် ကအိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်သးဘိယွၤလၢတၢ်စိာ်ဆှၢအဂီၢ် ဒီးခါဆူညါကအိၣ်မူလၢကစၢ်အဂီၢ်အါန့ၢ်ဒံးအလီၢ်ကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤဘၣ်ပှၤလၢအချုးန့ၢ်ဘၣ်နံၣ်သးခုကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီး ပှၤလၢအဘူၣ်သကိးဘါသကိးတၢ် ဒီးပှၤလၢ ထံဂုၤကီၢ်ဂၤလၢ အိၣ်ဝဲဒၣ်လၢ အိၣ်ဝဲဒၣ်လၢ ကလံၤကျါကိးဒံနီၢ်ဂၤဒဲးန့ၣ်လီၤ. ထံဂုၤကီၢ်ဂၤတမ့ၢ်တၢ်လၢ တမ့ၢ်န့ဆၢၣ်လၢအလီၤပလိာ်ဒီးပတၢ် ပဝဲပထံပကီၢ်ဘၣ်. တဘျီဘျီပှၤတနီၤန့ၣ် ကလဲၤတုၤသီဒီးပှၤတနီၤဒုးအိၣ်တ့ၢ်မးယံာ်တ့ၢ်လံန့ၣ်လီၤ. ကစၢ်ကဆိၣ်ဂ့ၤဘၣ် မိၢ်ပၢ်ခိၣ်နၢ်ကိးဒံနီၢ်ဂၤဒဲးလၢဘူၣ်သကိးဘါသကိးတၢ်ဒီးပှၤ ခီဖျိလၢအဝဲသ့ၣ်အဲၣ်ယွၤပျံၤယွၤ ဟ့ၣ်တၢ်ဆၢကတီၢ်လၢကစၢ်သးဘိယွၤအဃိသတးန့ၣ် ဖိလံၤပျဲၢ်ဘီၣ်သ့ၣ်တဖၣ် ကနၣ်လိာ်သးစၢ် ကအိၣ်ဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒံးအလီၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. စံးဘၣ်စ့ၢ်ကီးဒ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ကပူၤဖျဲးဒီးမုၣ်ကီၤလံၢ်တၢ်တြီမၤတံာ်တာ်ဒုၣ်အဒါသီ တၢ်အိၣ်သးမ့ၢ်တလီၤပလိာ်ဒီးပှၤဘၣ်ဆၣ် အဝဲသ့ၣ်တဖၣ် လၢတၢ်သဘျ့အပူၤန့ၣ် တုၤသူကလီဝဲဒၣ် တၢ်ခွဲးတၢ်ယာ်တဂ့ၤ မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢဟ့ၣ်တၢ်ဆၢကတီၢ်လၢ တၢ်ရ့ဒီးယွၤ ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ကအိၣ်မူဒိကနၣ်မိၢ်ပၢ်အတၢ်နဲၣ်လိကျဲ ကအိၣ်မူဒိကနၣ် ကစၢ်ကလုၢ်ကထါအတၢ်နဲၣ်လိကျဲ ဒီးကမ့ၢ်ဒ်ဖိသ့ၣ်တဖၣ်လၢမၤသးခုဒ်ကစၢ်သးဘိယွၤ ကစၢ်သးဘိယွၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. လၢမိၢ်ပၢ်အဂီၢ်စ့ၢ်ကီး ကကဲထီၣ်ဒ်တၢ်သူၣ်မံသးမုာ်သ့ၣ်တဖၣ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်ဧၢ, ဆိၣ်ဘၣ်စ့ၢ်ကီးဒ် ဖိလံၤပျဲၢ်ဘီၣ်လၢအလဲၤဖံးလဲၤမၤတၢ်လၢကီၢ်ဆၢသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, ပနၢ်ဟူဘၣ်တၢ်ကစီၣ်အကလုာ်မံၤမံၤန့ၣ်လီၤ. ပဃ့ကညးလၢနကဆိၣ်ဂ့ၤဒီးဆှၢအီၤ, နကံၢ်တၢကွၢ်တၢအီၤ, နကဟုဘံၣ်ကယာ်ဘၢဘၣ်အီၤ, ကစၢ်ကဒုးထံၣ်အီၤဒီးတၢ်ဖံးတၢ်မၤကစၢ်လၢအဂ့ၤ, ဒီးတၢ်ဖံးတၢ်မၤလၢအအဲၣ်ဘၣ်တၢ်ဖံး ပှၤမၤတၢ်ဖိကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. အဒိၣ်အါအဝဲသ့ၣ်တဖၣ် ဖဲလၢအိၣ်ယံၤဒီး မိၢ်ပၢ်ဟံၣ်ဖိဃီဖိဆၢကတီၢ်န့ၣ် ပှၤလၢအအိၣ်ဘူးဒီး ဘူးကတၢၢ်န့ၣ်မ့ၢ်ဝဲဒၣ်ကစၢ်သးဘိယွၤန့ၣ်လီၤ. အဝဲသ့ၣ်တဖၣ် သုတမ့ၢ်ဖိသးစၢ်သ့ၣ်တဖၣ်လၢအိၣ်ယံၤဒီးမိၢ်ပၢ်အဃိ အိၣ်မူဒံးတၢ်ဘၣ်အသး, ခီဖျိလၢမိၢ်ပၢ်သ့ၣ်တဖၣ်တထံၣ်ထွဲအီၤတဂ့ၤ မ့ၢ်တခီန့ၣ် ကသ့ၣ်ညါဝဲဒၣ်ပှၤလၢအထံၣ်အီၤ ဒီးပှၤလၢအအိၣ်ဘူးကတၢၢ်ဒီးအမ့ၢ်ကစၢ်သးဘိယွၤ ဒီးကမ့ၢ်ပှၤသ့ၣ်တဖၣ်လၢပၢပၢၢ်လီၤအသး ဒိးအးလီၤအသးလၢကစၢ်သးဘိယွၤ ဒီးကအိၣ်မူလဲၤတၢ်ဒ်တၢ်ဘၣ်ကစၢ်သးဘိယွၤအသး ဒီးလၢ တၢ်ဖံးတၢ်မၤအပူၤ ကပူၤဖျဲးဒီးတၢ်လ့ပစီအကလုာ်မံၤကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤအီၤတကးဒံးဘၣ် ဒ်အမ့ၢ်ဝဲဒၣ်တၢ်အိၣ်ဖှိၣ်အဂံၢ်အဘါအသိး ကသ့ၣ်ညါလီၤအသး, ဒီးကမ့ၢ်သးစၢ်သ့ၣ်တဖၣ်လၢ ဘၣ်မၤဘၣ်ထွဲလိာ်အသးဒီးခရံာ်တၢ်အိၣ်ဖှိၣ်, ဒီးကမ့ၢ်သးစၢ်သ့ၣ်တဖၣ်လၢ မၤသကိးဒံးတၢ်ဒီးခရံာ်တၢ်အိၣ်ဖှိၣ် ဖဲတၢ်သ့တၢ်လၢ်လၢအိၣ်ဒီးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ဘၣ်စ့ၢ်ကီးဒ်သူၣ်ဘီၣ်သးစၢ်တနီၤလၢလဲၤဖံးလိမၤဒိးတၢ်န့ၣ်လီၤ. ပၢ်ဧၢ, ပထံၣ်ဘၣ်လၢတၢ်အိၣ်သးတလီၤပလိာ်အသိးန့ၣ် အဝဲသ့ၣ်တဟံးန့ၢ် သုတဟံးန့ၢ်မၤလိတၢ်လၢတၢ်လၢ တၢ်အိၣ်မူလၢအယူ မၤတလီၤတထူအတၢ်အိၣ်မူတဂ့ၤ မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢဟံးန့ၢ်မၤလိတၢ်အဂ့ၤကတၢၢ်လၢ ကမၤဒိၣ်ထီၣ်အတၢ်အိၣ်မူကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဒီးလၢအတၢ်မၤလိမၤဒိးအတီၢ်ဒၣ်ဝဲစုာ်စုာ်န့ၣ် ကမ့ၢ်ပှၤသ့ၣ်တဖၣ်လၢကျဲးစၢးတၢ်စုာ်စုာ်, ကမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်စုာ်စုာ်, ဒီးမုၢ်တနံၤကကဲထီၣ်ပှၤကူၣ်ဘၣ်ကူၣ်သ့ဖးဒိၣ်ကိးဒံနီၢ်ဂၤဒဲး, ဒီးကမ့ၢ်တၢ်သးခုလၢမိၢ်ပၢ်သရၣ်သမါတၢ်အိၣ်ဖှိၣ်ပှၤကလုာ်အဒိၣ်အါ, တၢ်သးခုလၢကစၢ်သးဘိယွၤအဂီၢ်ကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆၢဂ့ၤဆၢဝါဘၣ်စ့ၢ်ကီး ဖိလံၤဖိမုၣ်ဖိခွါဖိဆံးဖိသ့ၣ်တဖၣ်န့ၣ်လီၤ. ပၢ်ယွၤဧၢ, လၢတၢ်မၤလိမၤဒိးအကတီၢ် ကစၢ်ကဆိၣ်ဂ့ၤအီၤမ့ၢ်ဂ့ၤဒ်လဲၣ်, ဆၢကတီၢ်ခဲအံၤ တၢ်ပကဘၣ်ဃုထၢဝဲဒၣ် ကၠိသ့ၣ်တဖၣ်မ့ၢ်တၢ်လၢအကီဒိၣ်မးန့ၣ်လီၤ. အဃိသတးန့ၣ် ပၢ်ယွၤဧၢ, တၢ်ခွဲးတၢ်ယာ်လၢအအိၣ်လၢအဝဲသ့ၣ်တဖၣ်အဂီၢ်, ကၠိလၢအဝဲသ့ၣ်ထီၣ်ဝဲဒၣ်တဖျၢၣ်လၢ်လၢ်န့ၣ် ကမ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤဝဲဒၣ်, ဒီးကဂုာ်ကျဲးစၢးမၤလိတၢ်အဂ့ၤကတၢၢ် ဒီးကမၤန့ၢ်မၤနၢၤဝဲဒၣ်အတီၢ်သ့ၣ်တဖၣ်, ဒီးမုၢ်ကဝဲတနံၤကဲထီၣ်ပှၤကူၣ်ဘၣ်ကူၣ်သ့ကိးဒံနီၢ်ဂၤဒဲးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. သူၣ်ဘီၣ်သးစၢ်လၢအိၣ်လၢမိၢ်စု အိၣ်လၢတၢ်အိၣ်ဖှိၣ်ပူၤသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီး ကမ့ၢ်လၢတၢ်မၤလိမၤဒိးတကတီၢ်အပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးတၢ်စုာ်စုာ်, တကးဒံးဘၣ်တၢ်ခွဲးတၢ်ယာ်အိၣ်လၢကဟဲဒီးရ့လိာ်မုာ်လိာ်အသး, ကဟဲဒီးမၤသကိးလၢ်လၢတၢ်ဖံးတၢ်မၤအပူၤ, မ့ၢ်ပှၤလၢအဘူးကတၢၢ်အဆၢကတီၢ်န့ၣ် အဝဲသ့ၣ်တဖၣ်ကပာ်လုၢ်ပာ်ပှ့ၤတၢ်ဆၢကတီၢ်, ဒီးတနွံဘၣ်တနွံအိၣ်ဒီးတၢ်ကၠိသကိးတၢ်သးဝံၣ်မ့ၢ်ဂ့ၤ, တနွံဘၣ်တနွံအိၣ်ဒီးတၢ်မၤလိသကိးကစၢ်ကလုၢ်ကထါသ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ်မ့ၢ်သုတမ့ၢ်ပှၤသ့ၣ်တဖၣ်လၢတၢ်ကျၢၤကျူမၤတံာ်တာ်အီၤဒီးလဲၤကပာ်ကွံာ်ဝဲဒၣ် တၢ်ရဲၣ်တၢ်ကျဲၤသ့ၣ်တဖၣ်အံၤတဂ့ၤ, မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢ ပာ်လီၤအသးကျၢၤမူဆူဒီးအဆၢကတီၢ်မ့ၢ်ဘၣ်ဒီးကဟဲဒီးဟံးန့ၢ်မၤလိတၢ် တကးဒံးဘၣ်ကဟဲမၤသကိးတၢ်ဒီးခရံာ်တၢ်အိၣ်ဖှိၣ်တၢ်ဒိၣ်ထီၣ်ကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကဒိးပၢအးလီၤသးလၢကစၢ်သးဘိယွၤအတၢ်နဲၣ်လိအီၤအကျဲ, ဒီးကအိၣ်မူတီတီလိၤလိၤ ကအိၣ်မူဒ်တၢ်ဘၣ်ကစၢ်သးဘိယွၤအသးကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. မ့ၢ်ဂ့ၤဒ်လဲၣ် ဆၢကတီၢ်ခဲအံၤ သးစၢ်သ့ၣ်တဖၣ် ကျိၤကျဲတၢ်လၢကထုးလီၤ အတၢ်မူန့ၣ်အိၣ်ဝဲဒၣ်အါမး, တၢ်လၢကကွဲန့ၢ်လွဲန့ၢ်န့ၣ် အိၣ်ဝဲဒၣ်အါမးန့ၣ်လီၤ. ဒ်ပကွၢ်အီၤလီၤအဲၣ်လီၤကွံအသိးန့ၣ် မုၣ်ကီၤလံၢ်စ့ၢ်ကီးကွၢ်အီၤလီၤအဲၣ်လီၤကွံဒိၣ်မးအသိး, ပဘိၣ်ဘံအီၤလၢတၢ်ထုကဖၣ် ဒီးပဆၢဂ့ၤဆၢဝါဒီးပအးလီၤလၢကစၢ်သးဘိယွၤစုပူၤ, ကစၢ်ကနဲၣ်လိအကျဲ, ကစၢ်ကလဲၤဃုာ်တၢ်ဒီးအီၤ, ကစၢ်ကဆိၣ်ဂ့ၤပၢပၢအီၤ, ဒီးကမ့ၢ်သးစၢ်သ့ၣ်တဖၣ်လၢပာ်လုၢ် လုၢ်ပာ်ပှ့ၤလီၤအသး ကအိၣ်မူလဲၤတၢ်ဒံးတၢ်ဘၣ်နသးကသ့စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤအီၤကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ယွၤသးဘိလၢမူခိၣ်ဧၢ, ပဃ့ထီၣ်တၢ်လၢနၤအံၤ ပဂံၢ်ထီၣ်ဒွးဒီးတလဲၣ်ဘၣ်. မိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ အတၢ်လိၣ်ဘၣ်သ့ၣ်တဖၣ်မ့ၢ်ဂ့ၤ, ပဝဲတဂၤဘၣ်တဂၤတၢ်လိၣ်ဘၣ်သ့ၣ်တဖၣ်မ့ၢ်တအိၣ်သဒၢလၢနမဲာ်ညါဘၣ်, အဒိၣ်အါပထံၣ်ဘၣ်စ့ၢ်ကီးဒံး လီၤလီၤဆီဆီတၢ်ဘူၣ်တၢ်ဘါတဘျီဘၣ်တဘျီန့ၣ် အိၣ်စ့ၢ်ကီးဒီး ပပုၢ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဖိသ့ၣ်တဖၣ်လၢအဒိတၢ်ဂီၤမ့ၢ်ဂ့ၤန့ၣ် ကစၢ်ကဆိၣ်ဂ့ၤအီၤ, ဒီးကသးခုသးမုာ်ဘၣ်ဝဲဒၣ်လၢဟ့ၣ်လီၤဘၣ်အသး တၢ်သ့တၢ်တီဖိလၢအအိၣ်ဒီးအီၤ, ဒီးခါဆူညါစ့ၢ်ကီး ကစၢ်ကသူအါထီၣ်ဒံးအီၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပဝဲတဂၤဘၣ်တဂၤလၢဟဲဘူၣ်ထီၣ်ဘါထီၣ်နၤ လၢတၢ်လီၢ်တတီၤအံၤ ပစုလီၢ်ပခိၣ်န့ၣ် ပဟဲ ပကအိၣ်ဒီးပတၢ်လိၣ်ဘၣ်သ့ၣ်တဖၣ်, ပကအိၣ်ဒီး ပတၢ်ဂ့ၢ်ကီသ့ၣ်တဖၣ်အါမံၤအါမျိုးန့ၣ်လီၤ. ပၢ်ယွၤဧၢ, တအိၣ်သဒၢဝဲဒၣ်လၢနမဲာ်ညါဘၣ်. တၢ်ခဲလၢာ်န့ၣ် နထံၣ်တၢ်တုၤကွၢ်တၢ်ဖျါအသိးန့ၣ် ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢပဂီၢ်, ဒ်န့ၣ်အသိး ပှၤလၢဘါသကိးတၢ်ဒီး ပှၤလၢ online ဖီခိၣ်ကိးဒံနီၢ်ဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤအီၤ, ဒ်န့ၣ်အသိး ပှၤတနီၤလၢတဘူၣ်တဘါသကိးတၢ်ဒီးပှၤသ့ၣ်တဖၣ်စ့ၢ်ကီး ပၢ်ယွၤဧၢ, ဆိၣ်ဂ့ၤပၢပၢအီၤ မုၢ်ကွဲတနံၤ ကဟံးန့ၢ်တၢ်ဆၢကတီၢ် ဒီးကရ့လိာ်မုာ်လိာ်ဒံးအသးဒီးနၤ မၤစၢၤဘၣ်ပှၤန့ၣ်တက့ၢ်. ဒ်န့ၣ်အသိး ပၢ်ယွၤဧၢ, တနံၤညါအံၤစ့ၢ်ကီး အိၣ်ဒီးပှၤတနီၤလၢ ဘူၣ်သကိးဘါသကိးတၢ်ဝံၤ ဒီးအိၣ်ဒီးအတၢ်လဲၤတၢ်က့ၤ အတၢ်ဖံးတၢ်မၤဒၣ်ဝဲန့ၣ်လီၤ. ဆိၣ်ဂ့ၤအီၤစးထီၣ်လၢ မုၢ်ဝါထီၣ် စးထီၣ်လၢအတၢ်ခါထီၣ်အခီၣ် ဒီးတၢ်ဖံးတၢ်မၤတပတီၢ်ဘၣ်တပတီၢ် တၢ်ဒီးတၢ်လဲၤတၢ်က့ၤတပတီၢ်ဘၣ်တပတီၢ် ကစၢ်ဆိၣ်ဂ့ၤပၢဆှၢအီၤ တုၤလၢမုၢ်ဟါလီၤဒၣ်လဲာ်န့ၣ် ကဒိးန့ၢ်ဘၣ်က့ၤ တၢ်သူၣ်မံသးမုာ် တၢ်သူၣ်ခုသးခုဒီး ကအိၣ်ဒီးတၢ်စံးဘျုးမၤလၤကပီၤနၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ပဆၢကတီၢ်နၣ်ရံၣ်ခဲလၢာ်ဒီး မုၢ်နံၤလၢကဟဲသ့ၣ်တဖၣ်န့ၣ် ပဒိးပၢအးလီၤပသးလၢနစုပူၤန့ၣ်လီၤ. ပလဲၤတၢ်လၢပဂံၢ်ပဘါတသ့ဘၣ်. ဆိၣ်ဂ့ၤပှၤ ဆှၢပှၤ ပၢပှဲၤပှၤဒ်တၢ်ဘၣ်နသးအသိးန့ၣ်တက့ၢ်. ခဲလၢာ်ပဃ့ထၢလၢနဖိခွါခရံာ်မ့ၢ်လီၤ တၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၣ်ဒ်ပျၢ်ဂုၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတလၢန့ၢ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထူးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနပသးကကျဲၤထီၣ်မ့ၢ်, လၢနပတၢ်ဘၣ်ဆိၣ်ဂ့ၤဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစဲး ပတၢ်မုၢ်လၢ် ပလၢပဂ့ၤ ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်အမဲာ်လၢသုလိၤ ဒီးဟ့ၣ်သုလၢတၢ်ဃူတၢ်ဖိးစ့ၢ်ကီးန့ၣ်တက့ၢ်. မ်ယွၤကီၢ်တူာ်သု ဒီးဟ့ၣ်သုလၢတၢ်ဘျုးတၢ်ဖှိၣ်လၢမုၢ်တနံၤတၢ်အိၣ်မူစ့ၢ်ကီးန့ၣ်တက့ၢ်. ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုၢ်စီဆှံအတၢ်ရ့လိာ်မုာ်လိာ်, အတၢ်ဆိၣ်ဂ့ၤဆိၣ်ဝါ, အတၢ်တိစၢၤမၤစၢၤ, အတၢ်အံးတၢ်ကွၢ် ကလီၤဘၣ်လၢမုၢ်တနံၤအံၤလၢကစၢ်ကလုၢ်ကထါလၢပနၢ်ဟူဘၣ် တၢ်ထုကဖၣ်အလၢပှဲၤလၢကစၢ်ခီၣ်ထံးမဲာ်ညါလၢတၢ်တီၢ်လီၤဒီးကလၢကပှဲၤဝဲ, ဒ်န့ၣ်အသိး တၢ်ဘူၣ်သကိးဘါသကိးဘၣ်တၢ်လၢမုၢ်ဂီၤနၣ်ရံၣ်အံၤလၢလီၢ်ယံၤလီၢ်ဘူးကိးနီၢ်ဂၤဒဲးပတၢ်အိၣ်မူ, ဃုာ်ဒီးခရံာ်တၢ်အိၣ်ဖှိၣ်ကိးဖှိၣ်ဒဲးလၢဟီၣ်ခိၣ်, ဒ်န့ၣ်အသိး ပှၤလၢအလိၣ်ဘၣ်တၢ်မၤစၢၤကိးနီၢ်ဂၤဒဲးအလိၤ, ဒီးမုၢ်တနံၤအံၤပတၢ်အိၣ်မူကစၢ်ကပၢပၢဒီးကစၢ်ကအံးကွၢ် တုၤဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုး